ယုၢ်ဝဲမဲာ်ဖးဒိၣ်ဒုးနီၤ ဒီပုၢ်ဝဲၢ်နီၤ, န့ၣ် ယဲၢ်ခိၣ်တခိၣ်တကဲထီၣ်လံက့လီၤ ဒီပုၢ်ဝဲၢ်, တၢ်ဘျုးလီၤနီၤ, ယဲၢ်ခိၣ်တခိၣ်တကဲထီၣ်လံ, ညၣ်ကိၢ်ဘိဒုးသံဒံးဘၣ်, လီၤတံၢ်ကျါယၤ, ဘၣ်ဒီးညၣ်ကိၢ်ဘိဒီးဖုမိၢ်, အသံလံနမ့ၢ်ညၣ်ကိၢ်ဘိ ဝါ, ဒီပုၢ်ဝဲၢ်နီၤအံၤ, ညၣ်ပူၤကျီသံမ့ၢ်တဖျၢၣ်ဒုး, လ့လ့ဒီပုၢ်ဝဲၢ်နီၤ ကွၢ်နီၤ, ဝါ, ဘၣ်ဒီးညၣ်ကိၢ်တဘိ, ညၣ်ဖိဘၢနီၤ ဒီပုၢ်ဝဲၢ် အီၣ်ဘၣ် ဝံၤနဖုမိၢ်နီၤ နမူဟီလံ ဒီပုၢ်ဝဲၢ် ညၣ်နီၤ ဒီပုၢ်ဝဲၢ် สวัสดีครับ ကိးနံၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, တဂီၤညါတိသးယၤကၠီဒါယၢ်ဒီးလံနီၤ, တဂီၤညါဒီးယဟဲကွၢ်က့ၤဒီပုၢ်ဝဲၢ်ယုၢ်နီၤ ဒီပုၢ်ဝဲၢ်နီၤ, အကဲမုၢ်နၤဒီးယဟဲဒိးဒီးတန့ၢ်ဒိးဟ့ၣ်ကွၢ်ဘၣ်ဒီပုၢ်ဝဲၢ်ဘၣ်နီၤ, အကဲ ကလံၤဟဲမး ဒီပုၢ်ဝဲၢ် ကလံၤဟဲဒိး ဘျီဒုးဒီးလီၤဝါဒံးမးနီၤ, ဘျီဒုးဆိကမိၣ်ယဟဲဟ့ၣ်ကွၢ်ဒီပုၢ်ဝဲၢ်လၢမုၢ်ဝါဒီး တဂီၤညါဒုးဟဲတဂၤလီၤနီၤ, နီၢ်ခုမိၢ်တဟဲဘၣ်ဒီပုၢ်ဝဲၢ်နီၤ, အဝဲမံၤကထဲမူကီးလီၤမး, အဝဲအဒီတဲတၢ်ကမူၤယံၤကလဲာ်, ကဲဒီပုၢ်ဝဲၢ် ပလဲၤကွၢ်ဘၣ်တကိးနီၤအံၤ, အဝဲဒုးခဲခါဒုးမုၢ်ဝါကၠိဖိလံ, တၢ်ကသွံလီၤတကဲၤဟီဒံးဘၣ်နီၤ ဒီပုၢ်ဝဲၢ်နီၤ, တၢ်ပာ်ဒုးလၢကညီခီတပၤနီၤ, တၢ်ပာ်ဒုးလၢကညီခီတပၤ, မ့ၢ်လၢတပာ်ဒုး တၢ်မုၢ်ကီးပာ်ဒုးလၢယိၤခီတပၤ လၢပာ်ဒုးလၢကညီခီနီၤ, တၢ်ကသွံကဲၤဟီဒံးဘၣ်ဒီပုၢ်ဝဲၢ်နီၤ, ကဲပလဲၤကွၢ်ဘၣ်တကိး အဝဲဒၣ်ယုၢ်နီၤ ဒီပုၢ်ဝဲၢ်နီၤ, ဘၣ်သ့ၣ်သ့ၣ်ကဘၣ်န့ၢ်ပှၤဒုးဒုးဧါနီၤ, ကဲပလဲၤကွၢ်ဘၣ်တကိးယုၢ်နီၤ ဒီပုၢ်ဝဲၢ်, အကဲသၢသၢတခိၣ်ဒီး ယဆဲးဖဲလီၤမး, တဘၣ်တၢ်နီတမံၤဘၣ်မး, ကဟဲက့ၤဟံးန့ၢ်ကဒါက့ၤဟီ, တၢ်တခိၣ်မး တၢတၢလီၤဒီပုၢ်ဝဲၢ်နီၤ, ဆဲးလီၤဆိကမိၣ်ဒီးယုၢ်ကျိၤမး တၢ်လီၢ်လံၤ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  ဆိကမိၣ်ကဘၣ် တဘၣ်ဘၣ်တခိၣ်လံနီၤ, ပလဲၤကွၢ်ဘၣ်လဲၤခီထံတစဲး, ဆဲးဒုးဘျုးခိၣ်ညါမး, ခိၣ်တဆံဘျဲၣ်, ဟဲဆဲးကြီလဲၣ်, ဟဲဆဲးတၢ်မုၢ်ဟါယါန့ၣ်, ဆဲးလၢတၢ်လီၢ်တခိၣ်နီၤ, ဟဲကွၢ်ဘၣ်တကိးနီၤ, ခံခိၣ်တခိၣ်ဖဲဒီပုၢ်ဝဲၢ်, ခံခိၣ်တခိၣ်, ခံခိၣ်တခိၣ်ဒုး ဒံးလီၤ, ဒံးတလီၤမၢ်မး, ဒံးအိၣ်နီၤ ဒီပုၢ်ဝဲၢ် ကဟဲက့ၤထၢန့ၢ်ကဒါက့ၤဟီနီၤ, ခံခိၣ်တခိၣ်လံ, ဘၣ်ဘၣ် သၢခိၣ်တခိၣ်တဘၣ်ယဲၢ်ဘၣ်, ယုၢ်ဒုးလီၢ်ဟးလီၢ်ဒီး, မ့ၢ်ပှၤဆဲးဝဲဝံၤလံကဟးယၤတဘၣ်ဘၣ်, သၢခိၣ်တခိၣ်, လွံၢ်ခိၣ်တခိၣ်တကဲအီၤလံဒီပုၢ်ဝဲၢ်, လွံၢ်ခိၣ်တခိၣ်နီၤ, ကဲအီၤတဒုလံနီၤ, ယုၢ်ဝဲမဲာ်ဖးဒိၣ်ဒုးနီၤ ဒီပုၢ်ဝဲၢ်နီၤ, န့ၣ် ကဲ ယကမၤထူၣ်ဖျဲးဝံၤဆိလၢဒံးလိၤလံနီၤ ဒီပုၢ်ဝဲၢ်နီၤ, လွံၢ်ခိၣ်တခိၣ်နီၤ ဒီပုၢ်ဝဲၢ်တခါ, ယဲၢ်ခိၣ်တခိၣ်တကဲအီၤလံက့လီၤ ဒီပုၢ်ဝဲၢ်, တၢ်ဘျုးလီၤနီၤ, ယဲၢ်ခိၣ်တခိၣ်တကဲအီၤလံ, ယုၢ်ဃုထံတၢ်ဒ်န့ၣ်, ကဲ ကမၤထူၣ်ဖျဲးဆိလၢဒံးလိၤလံနီၤ, ကဲတၢ်တ့ၢ်ကီးယၤန့ၣ် ဒီပုၢ်ဝဲၢ်နီၤ, ကဲနီၤ ဒီပုၢ်ဝဲၢ် လွံၢ်ခိၣ်တခိၣ် ယဲၢ်ခိၣ်တခိၣ် ယုၢ်ဝဲမဲာ်ဒုးဖးဒိၣ်နီၤ ဒီပုၢ်ဝဲၢ် ဘၣ်ဒီးဘၣ်လၢမုၢ်ဟါလီၤလံ, အဝဲ ဟုဖၢဒုးမၤသးတူၢ်ကဲကဲလံ, အကဲဘၣ်လၢမုၢ်ဟါလီၤဘၣ်ဒီး, အကဲမုၢ်နၤမူခိၣ်စူၤဖးဒိၣ်မး, မ့ၢ်တၢ်ခါဒုးကဘၣ်ဖဲမုၢ်ဝါထီၣ်လီၤ, အဝဲတလီၤ မၤထီၣ်ဆိဒံးဘၣ် ဒီပုၢ်ဝဲၢ်, ဘၣ်ဝဲသံတုၤလီၤ, ခံဒုလံ, ယုၢ်ဃုထံဒုး ပှၢ်နါလီၤဆံး နမ့ၢ်ယုၢ်ဝဲမဲာ်ဒုးဒံး ဒီပုၢ်ဝဲၢ်နီၤ, န့ၣ်ခံဒုလံနီၤ, တၢ်ဘျုးလီၤဝဲ, တခါဒုးပကွၢ်ဝံၤယဲၢ်ခိၣ်နီၤ, ဆဲးဒံးတခိၣ်တဆံဘျဲၣ်ညါန့ၣ်မး ဒီပုၢ်ဝဲၢ်, ယဲၢ်ခိၣ်, လၢခိၣ်တဘၣ်ဘၣ် ဒီပုၢ်ဝဲၢ်နီၤ, လၢခိၣ်တဘၣ်ဘၣ် ဃုခိၣ်တခိၣ်တဘၣ်ဘၣ်နီၤ, ပကဟဲက့ၤထၢန့ၢ်က့ၤခဲကိာ်ဟီ, ယဆဲးလၢတၢ်ဖီခိၣ်တခိၣ်ယဲၢ်ဝဲယၤ, ယဲၢ်ခိၣ်တခိၣ် ဃုခိၣ်တခိၣ် နွံခိၣ်တခိၣ်ကမီၤ, နွံခိၣ်တခိၣ်လၢတၢ်ဖီခိၣ်နီၤ ဒီပုၢ်ဝဲၢ်နီၤ, နွံခိၣ်တခိၣ်ဒုးတဘၣ်ယဲၢ်ဘၣ် ဒီပုၢ်ဝဲၢ်နီၤ, အဝဲ နွံခိၣ်တခိၣ်ဒုးတဘၣ်ဘၣ်, တၢ်ဒံး ဘျုးခိၣ်ဒံး ပကလဲၤကွၢ်ဘၣ်အကွၢ်နီၤ, ယဟးဆဲးကြီလီၤအကျိၤတဂ့ၤဘၣ် ဒီပုၢ်ဝဲၢ်, အကျိၤဂ့ၤဖဲမုၢ်ကီးဘၣ်လီၤနီၤ, နွံခိၣ်တခိၣ် ဘၣ်အီၤဒံးလၢဘၣ်ဝဲနီၤ, လဲၤကွၢ်ဘၣ်တကိးနီၤ န့ၣ်ခံဒုလံက့ၤ, ဆိကမိၣ်လၢတဘၣ်နီၢ်ဆါဘၣ်, ဟဲလီၤဆဲးယုၢ်မဟါတဆိဘၣ်, ဟဲဒၣ်မုၢ်ဟါ, လဲၤဒိတၢ်ဂီၤမူဒီးဖိမုၣ်ဖိခွါက့ၤမုၢ်ဟါမဟါ, လဲၤဒိတၢ်ဂီၤမူဃုအညၣ်တဘၣ် နွံခိၣ်တခိၣ် တၢ်ခးဘၣ်က့ၤ ဃိးခိၣ်တခိၣ်န့ၣ် အိၣ်ဖဲက့ၤယၤ, ဃိးခိၣ်တခိၣ်ဒုးတဘၣ်ဘၣ် ဒီပုၢ်ဝဲၢ်, ယုၢ်ကျိၤဒုးဂ့ၤကယီကယီနီၤ လီၤတဟးထီၣ်ဘၣ် ဃိးခိၣ်တခိၣ် ခွံခိၣ်တခိၣ်တဘၣ်ယဲၢ်ဘၣ် ဒီပုၢ်ဝဲၢ်, ယုၢ်ကျိၤတအိၣ်ဘၣ် တၢ်ဟဲဆဲးကြီလီၤ, လၢဘၣ်လီၤ ဆဲးကြီလဲၤလဲၤလီၤ ဒီပုၢ်ဝဲၢ်, ပလဲၤကွၢ်ဘၣ်တကိးဒီး, အိၣ်တဲဒုးဃုခိၣ် ယုၢ်ကျိၤလၢတဘိ, ယုၢ်ကျိၤလီၤဟးလၢတဘိ, လီၤဃာ်လၢအိၣ်ဒီးပူၤဆူ, အိၣ်ဒီးပူၤဆူဒီး, ကသွံလဲၤလဲၤဒီး ဒီပုၢ်ဝဲၢ်, တထံၣ်အလီၤဟးဒီး, အိၣ်ထီၣ်ဒံးဃုခိၣ်ဒံး, ကွၢ်ဘၣ်တခီဒီး, လၢခိၣ်တဘၣ်ဘၣ် ဒီပုၢ်ဝဲၢ်နီၤ, ခိၣ်တဆံဒံး အိၣ်ထီၣ်ဒံးယဲၢ်ခိၣ်ဒံးနီၤ, ဘၣ်ဒီးဘၣ်ခံဒုလီၤဘၣ်ဒီး ဝဲဒၣ်ဝဲဒၣ် တၢ်တခိၣ်, လီၤညါယါ, အကျိၤအကျဲတအိၣ်ဘၣ်, ဘၣ်ဘၣ် ဒီပုၢ်ဝဲၢ်နီၤ, ကထၢန့ၢ်က့ၤခဲကိး, တၢ်လၢအီၣ်ဝဲဆၣ်ဘူးကလၢာ်ဟီဒီး, တဝံၣ်ဆှးဒီးဒံးခိၣ်, တမၤတၢ်လၢၤဘၣ်ဘၣ်ဒီးဒံးခိၣ်, ကဲ ပလဲၤကွၢ်ဘၣ်တခီဒီး ဒီပုၢ်ဝဲၢ်, လၢယဆဲးလိာ်ကွဲဒီးဖဲတခိၣ်တဘၣ်ယဲၢ်ဘၣ် ဒီပုၢ်ဝဲၢ်, လံလူနုာ်ဃဲၤတအိၣ်ယဲၢ်ဘၣ်ဘၣ်ဒီး ဘၣ်ဘၣ်, ဒီးကသၢခိၣ်လီၤ, ဘၣ်ခံဒုန့ၣ်ဃးဃ့လံ, ကဒဲးအီၣ်ဒီးတၢ်ဒိးတၢ်လၢ် တၢ်ကျးဘၣ်ဒီးယုၢ်တအိၣ်ဘၣ် ဒီပုၢ်ဝဲၢ်, ဘၣ်တီဘၣ်, ဘၣ်ဘၣ်, ဒီးကခံခိၣ်လီၤ, နခံဒုယုၢ်ဝဲ မ့ၢ်တဒုယုၢ်ဃုာ်ထံတဒုဒု, ခံဒုဒု ပှၤနၢ်ခံဒုလၢလီၤ ဒီပုၢ်ဝဲၢ်, အဃ့, ဘၣ်ခံဒုန့ၣ် တၢ်ကဲဖဲခံခိၣ်, တၢ်ကျးယဟးဆဲးကြီန့ၣ်, မ့ၢ်လၢအကျိၤနီတမံၤ, ယဆဲးကြံးဆဲးကြီဘၣ်ဘိးဝဲလဲၣ် ဒီပုၢ်ဝဲၢ်, တဘၣ်တၢ်နီတမံၤ, ဘၣ်မၤခံခိၣ် ဘၣ်ဘၣ် တၢ်ဖီခိၣ်ခိၣ်တဘၣ်ယဲၢ်ဘၣ် ဒီပုၢ်ဝဲၢ်, ကဲထီၣ်ဘၣ် ဘၣ်ဘၣ်, ယကထၢန့ၢ်က့ၤဒံးလီၤ ဒီပုၢ်ဝဲၢ်နီၤ, ဘျီဒုးအကဲက့ၤတိၤလီၤသးခဲကိးလၢ ထၢဖှိၣ်ဒံးမ့ၢ်လဲၤဘျီနီၤ, ကဲ ဒီပုၢ်ဝဲၢ်နီၤ ထုးဒီးဒံးဒုးလၢဒံးဘၣ်နီၤ, ကဲဟ့ၣ်ဒံးကွၢ်ဝဲဒီပုၢ်ဝဲၢ် ယဆဲးဒံးမဟါခိၣ်, ယဆိကမိၣ်လၢအကဲယုၢ်မးတၢ်တခါ, တၢ်ပူၤတခါနီၤ ဒီပုၢ်ဝဲၢ်နီၤ, မ့ၢ်အကဲယုၢ်တမ့ၢ်ဘၣ်ဃီ ဒီပုၢ်ဝဲၢ်နီၤ အပူၤခံဆူနီၤ, ပူၤဘူးလီၤသးခံဆူ, ဘျီဒုးအကဲအီၤ ယထံၣ်တၢ်တလိၣ် ယဆိကမိၣ်လၢဆွဲမဟါ, အကဲနီၤ ဒီပုၢ်ဝဲၢ်, တၢ်ဖျါဝါဝါလီၤကဲမတၤဒုးဒ်လဲၣ်တသ့ၣ်ညါဘၣ်နီၤ အဝဲဖးထီၣ်လံဘၣ်ဒီးကွၢ် ဒ်ဖျၢၣ်ဖျၢၣ်ဆဲးဘၣ်ဒီပုၢ်ဝဲၢ်နီၤ, လံနီၤ, ဒ်ဖးဒိၣ်နီၤ ဒီပုၢ်ဝဲၢ်နီၤ, ဝဲဒ်တဖျၢၣ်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 နီၤ, ဘၣ်ဒီးအကဲယုၢ်ဃီ ယတဘၣ်ဘၣ်, ယုၢ်ဒ်တမ့ၢ်ဘၣ်မး အကဲ ကဘၣ်လၢ တၢ်ဃၣ်ဃၢၤပူၤဃီကွၢ်ဒ်, အဒ်ဖးဒိၣ်နီၤ ဒီပုၢ်ဝဲၢ်နီၤ, ဒ်ဖးဒိၣ်, အကဲ အမိၢ်ပှၢ်ဖဲဘၣ်သ့ၣ်ညါဘၣ်, မ့မ့ၢ်ဘၣ်ဒီး အဝဲ ဂုၢ်ဒံၣ်အတခူၣ်ဒံၣ်အဘျီဒီး အဝဲဟဲဒံၣ်လီၤဘျီ ယုၢ်ကဘၣ်ဟဲဝးဝဲဒၣ်ဘၣ်ဒီး ပူၤခံဆူညါ, ကၠီတၢ်မံဘၣ် ကလ့ကွၢ်တသ့ဘၣ်, ကဲဒီပုၢ်ဝဲၢ် ပကဲတိၤလီၤသးခဲကိးလၢပကွၢ်ဒံးလဲၤဘျီနီၤ, ကဲနီၤ ဒီပုၢ်ဝဲၢ်နီၤ ခါခါဒီးပကွၢ်ပဒံးဝံၤလဲၤလံနီၤ အဘၣ်ဒၣ်တၢ်ခံဒုလီၤ ဒီပုၢ်ဝဲၢ်နီၤ, ဘၣ်ဝဲမိၢ်ဝၤဟီခံဒုလီၤ, ယုၢ်ဝးမဲာ်တဒုဘျီဒုဒီး အကဲယုၢ်ဃုာ်ထံတဒုလီၤနီၤ, ခံဒုလီၤ, ယုၢ်ဃုာ်ထံဒုဘၣ်ဒီးဘၣ်ဖဲမိၢ်ဝၤဟီကဲလီၤ ဒီပုၢ်ဝဲၢ် ဘၣ်ဝဲအသံတုၤလီၤ, တဆိနီၤကဲဒံးဘၣ် မ့ၢ်ယုၢ်ဝးမဲာ်ဒုကဘၣ်လၢမုၢ်ဟါလီၤ, ဘၣ်ဝဲခံဒုနီၤ ဒီပုၢ်ဝဲၢ်နီၤ, ဒံးဒုတပူၤခိၣ်နီၤ ဒီပုၢ်ဝဲၢ် ဒီဒူၣ် တမ့ၢ်ဆါဝဲကျါဒုးပာ်တီၢ်န့ၢ်က့ၤယုၢ်န့ၣ်, ကဲဘုးဒံးဖျၢၣ်ခံဖျၢၣ်, အဝဲဒၣ်ဒုးဒံးဒုးခိၣ်တဆံဘျဲၣ် 15 ခိၣ်လီၤ, အဝဲဘၣ်ခံဒုဃးဃ့န့ၣ်, မ့ၢ်ဘၣ်တီၢ်န့ၣ်, မ့ၢ်ဘၣ်တီၢ်ဘၣ်မၤတန့ၢ်နီတဒုဘၣ် ဒီပုၢ်ဝဲၢ်နီၤ, တၢ်ဃုအီၣ်ဃါမ့ၢ်ကဲလီၤ ဘၣ်ကိးခီယဲၢ်ဘၣ်, အကဲဘၣ်ခံဒု, ယုၢ်ဃုာ်ထံတဒု ယုၢ်ဝးမဲာ်တဒု, ကဲဒီပုၢ်ဝဲၢ် ပက့ၤတိၤလီၤသးလၢခဲကိးနီၤ ပက့ၤဃိဘၣ်တကိးဘျီဒီး, ဘၣ်သ့ၣ်ပက့ၤဃုဒီးတၢ်ဒိးတၢ်လၣ်နီၤ, ကဲဒီပုၢ်ဝဲၢ်နီၤ ခါခါဒုးဟဲက့ၤတုၤလၢဟံၣ်လံနီၤ အဝဲဒၣ်ဒီးပကဃိဆိပယုၢ်လီၤနီၤ, နီၢ်တုၤလံပကဃိယုၢ်လီၤ, ဃိဘၣ်တကိးယုၢ်နီၤ ဒီပုၢ်ဝဲၢ်နီၤ, အကဲဘျီဒီး, ဆိကမိၣ်ဒီးပကလဲၤထီၣ်ကွၢ်ကးမး, တၢ်ဖဲမုၢ်နၤဒီးမူခိၣ်စူၤဖးဒိၣ်မး, မုၢ်နၤမူခိၣ်စူၤဖးဒိၣ်လီၤဒီး ပကလဲၤကွၢ်ဂုာ်ဒီပုၢ်ဝဲၢ်ကး ဘၣ်သ့ၣ်ကဘၣ်န့ၢ်ပှၤညါယၤ, ဘျီဒီးပကလဲၤခိၣ်လိာ်တခုၣ်တံၢ် လၢဒဲး, ဘၣ်တီဘၣ်, ပကလဲၤခိၣ်လိာ်တခုၣ်တံၢ်ဘျီ ပကဖီဒီးယုၢ်ညါ ဆိကမိၣ်ဒီးပယၤ, ဝံၤလီၤတံၢ်ကျး, တံၢ်ကျးနီၤ, ဒီးညါဖိမ့ၢ်ဘၣ်ဒီးပကတ့အီၤဒီး, မ့ၢ်, အီၣ်အီၣ်ဒၣ်လၢဒဲးန့ၣ်, ထးလီၤသီဘၣ်, ခါခါဒီးပကဃိဆိယုၢ်မးဒီပုၢ်ဝဲၢ်, အဝဲဒၣ်မ့ၢ်မၤကန့ၣ်ဘၣ် ပမ့ၢ်တ့အီၤလၢဟံၣ်ဒီး အကယံာ်တစဲးဘျီဒီး ထးမ့ၢ်သီဘျီဒီး မၤလီၤဟဲဒီပုၢ်ဝဲၢ်တသ့ဘၣ်မး, ဝံသးစူၤနီၤ, ဘၣ်ဒုးကဃိဆိယုၢ်န့ၣ်နီၤ, ကဲပကဃိပယုၢ်လီၤဒီပုၢ်ဝဲၢ်နီၤ, အဝဲဒုး, ပကဃိဆိလၢဒိၣ်တဒုနီၤ ဃုမးနီၤ, လၢတဒုတၢ်ကလၢဆံးတဒု, ယုၢ်ဝးမဲာ်တဒု ယုၢ်ဃုာ်ထံတဒု, မိၢ်န့ၣ်ခံဒုလၢလီၤဝဲ, တဒုဒုဖးဒိၣ်, တၢ်ယုၢ်ဃုာ်ထံဒုဒီးအဆံးဝဲစဲးနီၤ, အတူဆံးစဲး မ့ၢ်ယုၢ်ဝးမဲာ်ဒီးတူဒိၣ်ဝဲစဲး, အမိၢ်ခံဒုလၢလဲၣ်, ဃိဘျီပကလဲၤထီၣ်တဲအီၤဂုာ်ဒီပုၢ်ဝဲၢ်လၢဒဲးဟီနီၤ, လဲၤခိၣ်တခုၣ်တံၢ်ဖီတခုၣ်တံၢ်ဝံၤ ဆိကမိၣ်သးကထီၣ်က့ၢ်အီၤအံၤမုၢ်ဂၤ ဖဲဘိလၢထံခံ မူခိၣ်စူၤဖးဒိၣ်ဒီး မူခိၣ်စူၤဖးဒိၣ်မုၢ်နၤဒီပုၢ်ဝဲၢ်, ခီၣ်စူၤဟးဒိၣ်တဘၣ်ဒီး မဲာ်ဖျိကျိတကဒိးဟီဒီးကနၤ မူခိၣ်စူၤတဆဲးကီးမနၤ, စူၤလၢမုၢ်ဝါ 2 နၣ်ရံၣ် 3 နၣ်ရံၣ်ဘၣ်ဒီး, 3 နၣ်ရံၣ်, ကဲပကဃိးဆိဒ်နီၤ ဒီပုၢ်ဝဲၢ်, ပဃိးဆိလီၤဒီး, လၢတၢ်ကတၢၢ်ဒုးပဃိးမ့ၢ်လီၤဃိးဘၣ်တကိးဒီးတဘီဒီး, လီၤပလဲၤတီလီၤသးလၢဒဲးနီၤ, ကဲ ဒီပုၢ်ဝဲၢ်နီၤ ခဲခါဒုးပဃိးဝံၤတဒုလံနီၤ, ပတီၢ်က့ၤတဒုလီၤ တဒုဒုးကကၠီက့လီၤ ဒီပုၢ်ဝဲၢ်, ဘျီဒုးက့ၤသ့ဃၢဝါဆှံလီၤလီၤ ပက့ၤသ့ဃၢဝါဆှံဘျီဒုး, ပလဲၤတီလီၤသးလၢဒဲး ပလဲၤဒီးလီၤအီၣ်လၢဒဲး ပကလဲၤခိၣ်လီၤတခုၣ်တံၢ်မးနီၤ, ပလဲၤခိၣ်လီၤတခုၣ်တံၢ်လီၤ ပကဒဲး ဒီးနိၣ်ဒီးဧါ, ဘျီဒုးပက ကွၢ်လိဒီးပကါနီၤ ခမနီၤ, ကွၢ်လိပကါမ့ၢ်ဘၣ်ပကဒဲးအီၤလီၤ, ခၢၣ်သုးအီၣ်ညၣ်, ဖီအီၣ်ခုၣ်တံၢ်တယုၢ်နီၤ ခမနီၤ, ကဲ ဒီပုၢ်ဝဲၢ်နီၤ ဃိးဝံၤလၢာ်လံနီၤ ဖဲညါဒုး, ပကသ့ဃၢဝါဆှံဆိန့ၣ်နီၤ ပသ့ဃၢဝါဆှံလီၤ ပလဲၤတဲအီၣ်ဘၣ်တကိးလၢဒဲးနီၤ, ပမ့ၢ်တဲအီၣ်လၢဟံၣ်ခီၣ်ထံးထါမ့ၢ်တီၢ်ဒုးပ့ၢ်ဘၣ်မီၢ် ဒီပုၢ်ဝဲၢ်နီၤ, လဲၤတဲအီၣ်ဘၣ်တကိးလၢဒဲးနီၤ, ကဲ ဒီပုၢ်ဝဲၢ်နီၤ ခဲခါဒုးပဟဲတုၤလၢဒဲးလံနီၤ ပဟဲပာ်ဘၣ်ပယုၢ်ဒီးပထၢၣ်ပမီ တၢ်ဒိးတၢ်လၣ်လၢဒဲးလံနီၤ, တၢ်ဒိးတၢ်လၣ်ဃၣ်ဃၢၤဘၣ်ကယီလၣ်ဒီးကယီဖီလီၤ ဒီပုၢ်ဝဲၢ်, ဘျီဒုးပဟဲပာ်လၢဒဲးလံ ဘျီပကလဲၤကွၢ်ဘၣ်တကိးလၢကါနီၤ, မုၢ်နၤဒီးမူခိၣ်စူၤဖးဒိၣ်ဒုးဆိကမိၣ်ကဘၣ် ဘၣ် မူခိၣ်စူၤဖဲဘၣ် ဒီပုၢ်ဝဲၢ်မုၢ်နၤ, ကဲပကလဲၤကွၢ်ဆိလၢန့ၣ်ဘျီလီၤ, ပကဟဲက့ၤကွၢ်စီၤ, တကၢ်ဟီ, မ့ၢ်ဘၣ်ဟီ ပလဲၤကွၢ်လၢဘျီ, လၢကတၢၢ်ဘျီ ဟဲက့ၤကွၢ်စီၤ လၢက့ၤဘျီက့ၤထီၣ်လၢဒဲးလီၤ, ကွၢ်ဆိလၢကတၢၢ် တဂီၤညါဟဲကၠီဒီးကယီလၣ်လူၤဟံၣ် ဒီပုၢ်ဒီဝဲၢ်, လၢဒဲးဒုးကယီလၣ်ဝဲလံ, အထီၣ်ဆိနီၤ ကဘၣ်နီၤ, ထီၣ်ဆိဘျီကဝဲဆိ, ပဟဲတုၤဆိပကွၢ်ဆိလီၤဖဲလီၤ, ကဘၣ်ညီဘိဘိ, မူခိၣ်စူၤဖးဒိၣ်လီၤဒီးသ့ၣ်ခးဒုး မ့ၢ်ကွၢ်ဘၣ်ဒုးဘၣ်ကဘၣ် ဆိကမိၣ်ဒီးမုၢ်နၤဒီး မူခိၣ်စူၤဖးဒိၣ်ဒီးကဘၣ်ကြီၤ, ပမ့ၢ်တကွၢ်စိဒၣ်ဒံးဘၣ်ဒုးနီၤ, ဘၣ်ထံၣ်တၢ်နီတမံၤ, တဘၣ်, တဘၣ်, ဘၣ်ညၣ်ကိၢ်တဘိနီၤ ဆိကမိၣ်, မ့ၢ်ဧါ, တညၣ်ဂီၤမဲာ်ဘျုးဘိညါ ညၣ်ဂီၤမဲာ်ကျးသံလံဘၣ်ဒီး, တၢ်က့ၤလီၤလၢမူခိၣ်စူၤဖးဒိၣ်လံ ထံဆးဒီပုၢ်ဝဲၢ်ထံဆး, ဘၣ်ညၣ်ကိၢ်ဘိလီၤ, ကွၢ်လီၤ, ဒီပုၢ်ဝဲၢ်နီၤ, လီၤရီၤရီၤနီၤ ကစံၣ်နီၤ နီၢ်ကဘၣ်, ညၣ်ကိၢ်ဘိဒုးသံလီၤတံၢ်ကျါယၤ, လီၤတံၢ်ကျါ ဒီပုၢ်ဒီဝဲၢ် ဘၣ်ညၣ်ကိၢ်လံ, ဘၣ်ညၣ်ဖိပဒုးခံဘ့ၣ်သၢဘ့ၣ်, ညၣ်ဂီၤမဲာ်ကျးသံလံဒီးကဘၣ်နီၤ, သံလံထံဆူဝဲဒၣ်ညၣ်, ညၣ်ဂီၤမဲာ်ညၣ်သံဆိ န့ၣ်, ဒီပုၢ်ဒီဝဲၢ်နီၤ, ကးတၢၢ်တၢၢ်ဖျၢၣ်န့ၣ် ညၣ်ကိၢ်တဘိနီၤ, ညၣ်ကိၢ်တဘိ, ဆိကမိၣ်ဒုးလၢဝဲဖျၢၣ်ဒုးကဘၣ်နီၤကဘၣ်, ဘၣ်ဘၣ်ဘၣ်, ကဘၣ်ဘၣ်, ဝံၤဝဲဒုး ဖိခွါမ့ၢ်ဟဲဒုး စဲးဝဲလံ, တၢ်ဘၣ်ကဒုး တဲကွဲအီၤလီၤဒီး တနံၤညါ, သးခုနီၤဝဲန့ၣ် တၢ်ဘၣ်ကဒုးနီၤ ဆိကမိၣ် သးခုဝဲ, အဒ့မုၢ်သ့ၣ်သးခုသ့ဒီပုၢ်ဝဲၢ်ယဲန့ၣ်ဒုး, ဟဲကွၢ်ဂုၤအီၤမၤဒီး ဘၣ်လီၢ်ကွၢ်ဝဲဝံၤ, အလီၢ်မ့ၢ်တကွၢ်ဘၣ်ဒုး တၢ်ဘၣ်နီၤ ဆိကမိၣ်နီၤ, ပှၤလီၢ်ကွၢ်ဒၣ်ဒီး ပှၤတဒိးလီၤန့ၢ်ပှၤမုၢ်နီၢ်ဒၣ်, ဒိးလီၤန့ၢ်ကွၢ်ပှၤမ့ၢ်မုၢ်နီၢ်ယဲ, ပှၤ မၤမူခိၣ်စူၤဖးဒိၣ်ဒံးဧါ ဒီပုၢ်ဝဲၢ်, ညၣ်ကိၢ်တဘိဒီးကွၢ်ဂ့ၤနီၤ, လီၤတံၢ်ကျါလီၤနီၤ, ပလဲၤကွၢ်ဆိလၢန့ၣ်ဖျၢၣ်နီၤ, ဝံၤလီၤပဟဲက့ၤကွၢ်လၢဖျၢၣ်ဒီပုၢ်ဝဲၢ်, ပဘၣ်တကိးဒီးကါခံဖျၢၣ်ဖျၢၣ်နီၤ ဒီပုၢ်ဒီဝဲၢ်, သးခုဂ့ၤမး တဂီၤညါ အီၣ်ဘၣ်ဒီးယုၢ် အီၣ်ဘၣ်ဒီးညၣ် ဒီပုၢ်ဒီဝဲၢ်, ဘၣ်ဆိၣ်ဂ့ၤဂ့ၤမး, မၤဘၣ်ခံဒီးယဲ ဒီပုၢ်ဝဲၢ်, ဘၣ်ဆိၣ်ဂ့ၤဂ့ၤ, လဲၤဒီးယုၢ်ဒီးမုၢ်ဟါ, ဒီးကလံၤဟဲဖးဒိၣ်ဘၣ်, နီၢ်သူမိၢ်ဒီးအဒီတဲာ်တၢ်မူအအိၣ်လၢဟံၣ်ပူၤယၤန့ၣ်အကျၢၤပယီၤဒီးကလံၤဟဲဖးဒိၣ်, သ့ၣ်ညါဘၣ်ဒီး, ဘၣ်လၢယသးချံဒဲး ကလံၤဟဲဖးဒိၣ်မူခိၣ်တစူဝါဝါယဲဘၣ်, ကလံၤဟဲဖးဒိၣ်လဲၤလိၤဒီး, ကဲ ဒီပုၢ်ဒီဝဲၢ်, ပကွၢ်ဘၣ်တကိးလၢကါခံဖျၢၣ်တဖျၢၣ်ဒီးနီၤ, လဲၤလီၤဒီပုၢ်ဝဲၢ်နီၤ, ကဘၣ်တဘိဘိယါ, ဘၣ်ဘိဘိယါသ့ၣ်ညါဘၣ်, ဘၣ်တီၢ်ဘၣ်ကဘၣ်, မူခိၣ်စူၤဒိၣ်ထံဒုသံ ဘၣ်မုာ်ဘၣ်တကိးလၢကဲဘၣ်ဒီး, ယဲလီၤလဲၤပာ်ယဲဘၣ်ဒီးညၣ်ဟဲက့ၤလီၤလဲၤ, အီ ကန့ၣ်ဟီ, ဘၣ်တမုာ်ဧါ, မ့ၢ်ကဘၣ်ဘိဘိ, နီၢ်ဖုမး, ကုလီၤတီနီၤကဘၣ်, ကုလီၤတီညၣ်ကိၢ်စံး, ဝ့ၢ်, ဝ့ၢ်, လီၤ, ညၣ်ပူၤပြံသံပူၤလဲၤလဲၤယၤ, ဝဲ, ဝဲဂ့ၤယၤ, တၢ်တဘၣ်ဘၣ်ဖျဲၣ်, နကီၢ်ကၢ်လၢကဘၣ်, ညၣ်ပူၤပြံလဲၤလဲၤ, မ့ၢ်ဧါ, ပူၤမး အုၣ်ဘျီဝံၤလၢၤဝဲလဲၣ်, ပကွၢ်ကွၢ်လၢလီၤဒီပုၢ်ဝဲၢ်နီၤ, ဘၣ်တပူၤညါ, အအုၣ်ဒီးအုၣ်လၢၤဝဲလဲၣ် အထီၣ်ဝါ, ဘၣ်ဒီးညၣ်ကိၢ်ဘိဒီးခုမး, မ့ၢ်ဧါ, အသံန့ၣ်မ့ၢ်ညၣ်ကိၢ်ဘိ, ဘၣ်ဒီးဘၣ်လၢမုၢ်ဟါလီၤ, လီၤတံၢ်လီၤတံၢ် ဒီပုၢ်ဝဲၢ် နကွၢ်ကွၢ်လံနီၤ ဖဲညါ, ကွၢ်ဂ့ၤကွၢ်ဂ့ၤ, နကၠီၤခုလၢဒီး, ကွၢ်ဂ့ၤဟီလံဝဲ, ပူထီၣ်ဒၣ်ယၤဒီး နကဒိးဆိလံနီၤ, လီၤတံၢ်ကျါဒီပုၢ်ဝဲၢ်, တၢ်တဘၣ်ဘၣ်ဖျဲၣ်ဘၣ်အါဒီးဟီၣ်မုၢ်တဂီၤညါ, လၢဒီပုၢ်ဝဲၢ်ကွၢ်ကွၢ်, ဝါ, ဒီပုၢ်ဝဲၢ်နီၤအံၤ, နီၢ်ကဘၣ်န့ၢ်ဒၣ်ညၣ်လံအီၤ, အံၤဒီပုၢ်ဝဲၢ်အံၤနီၤ, ညၣ်ဖိပြံဖိပြီၤဒုးလီၤတံၢ်ကျါဒီးညၣ်ဘၢပျိ ဒီးညၣ်လံၣ်ဒီးညၣ်ကိၣ်, ဘၣ်ဆိၣ်ဂ့ၤဆိၣ်ဝါဂ့ၤမး, နီၢ်ကဘၣ်နီၤ, မ့ၢ်ဒၣ်ဆွဲဆွဲဒုးအီၣ်တဝံၣ်ဘၣ်နီၤ, ဘၣ်တဆွဲဘၣ်, ဘၣ်ဆွဲဖိပြံကျါန့ၣ်, ဆွဲဖိပြံကျါန့ၣ်န့ၣ် အဖိပြံကဒံကျါန့ၣ် မ့ၢ်အါန့ၣ် နတိၢ်ဝံၤနီၤဟူ, မ့ၢ်တိၢ်ဒီး ကဲတၢ်န့ၣ်က့ၤလၢမး, အဝံၣ်မး, ထံဆါလီၤနီၤ, မ့ၢ်လီၤတံၢ်ကျါဒီပုၢ်ဝဲၢ်နီၤ, မ့ၢ်အီၣ်ညၣ်နီၤ တနံၤညါ ကွၢ်ဂ့ၤက့ၤမးဝဲလံ, ယဖိကဒါဘုးဝံၤပၢ်ဒုးလီၤတံၢ်ကျါ ယဖိကဒါဘုးအဲၣ်ဝဲလံ, အဲၣ်ဝဲလီၤတံၢ်ကျါ, မဟါ မဟါဖီၣ်ဂၢၢ်ညၣ်ဒီး မဟါခီၣ်ဒီးကျၢညၣ်တဘၣ်ဘၣ်ဒီး ဒီပုၢ်ဝဲၢ်ဧၢ နခၢၣ်သွံအီၣ်ဘၣ်တခၢၣ်သွံညါဒီးကဘၣ်, ဘၣ်တခၢၣ်သွံဖးန့ၣ်, ဟဲဝံကယီလၢတအါဒီး ဟဲဝံဖဲ ဘ့ၣ်ခံဘ့ၣ်, ကယီလၢနီၤ စံးသိးယၤန့ၣ် တကဲကူမးအဝဲခၢၣ်သွံအီၣ်ထံညါ, လဲၤကွၢ်ဘၣ်သ့ၣ်ဝဲဖျၢၣ်ကဘၣ်ဒံးဧါ, မ့ၢ်ဘၣ်ဒီးဘၣ်ဒီး ပခၢၣ်သွံအီၣ်ထံညါလီၤမးဒီး မိၢ်ဂံၢ်စံးသိးန့ၣ်, ဝံလီၤတံၢ်ကျါလီၤ, ဒီပုၢ်ဝဲၢ်ထံဆါလီၤနီၤ ပဝဲဒၣ်အကဲပကးအီၣ်ထီၣ်က့ၤဖျၢၣ်လီၤနီၤ, လဲၤကွၢ်ဘၣ်တကိး, ကွၢ်ဘၣ်တကိးကးလီၢ်ခံသၢဖျၢၣ်နီၤ ဒီပုၢ်ဝဲၢ် သၢဖျၢၣ်တဖျၢၣ်, ကးသၢဖျၢၣ်တဖျၢၣ်န့ၣ် အဘၣ်ညၣ်ဖိပြံမုာ်, သၢဖျၢၣ်န့ၣ် အဘၣ်ညၣ်မုာ်မး, ဒီးလၢတၢ်ဖျၢၣ်န့ၣ် အဘၣ်မုာ်က့ၤနီၤ, ကဲ ဒီပုၢ်ဝဲၢ် ပလဲၤကွၢ်ဘၣ်တကိးလၢကးလီၢ်ခံသၢတဖျၢၣ်နီၤ, မူခိၣ်စူၤဖးဒိၣ်ဒီး ဘၣ်ထံၣ်ဂုၢ်ထံဝါလီၤကဲလီၤ, တထံၣ်က့ဘၣ် နီၤ, ဂုၢ်ထံမ့ၢ်ဘၣ်ဒီး ဘၣ်မ့ၢ်ဒ်, လၢပှဲၤန့ၣ် ဘုးဘူၣ်ဘၣ်, အကဲမ့ၢ်ဘၣ်န့ၣ် ကဲဒ်သိးပကထီၣ်သံအီၣ်မးနီၤ, ထီၣ်သံအီၣ်ယဲၢ်ဘျဲးအီၣ်ဝံၣ်မးနီၤ, ယဲၢ်ဘျဲးအီၣ်လီၤကးဝံၣ်လီၤတံၢ်ကျါ, ယဲၢ်ဘျဲးအီၣ်ဘျီဒၢလီၤကဒါက့ၤလၢအဘ့ၣ်ကိးပူၤန့ၣ် အီၣ်ဝဲပီးနပုၢ်ဝဲၢ်ဧၢ, မ့ၢ်ဘၣ်တကိးကးလီၢ်ခံသၢဖျၢၣ်နီၤ ဒီပုၢ်ဝဲၢ်, အဝဲဒၣ်မ့ၢ်ထီၣ်ဘၣ်တခီဒီး လဲၤဟ့ၣ်န့ၢ်က့ၤကးလၢနီၢ်မိၢ်ဒဲးလီၤန့ၣ် ဟဲဒိးဃုက့ၤလံ, နီၢ်မိၢ်ဒဲးလီၤဘၣ်ဒီးညၣ်လၢာ်လံ, ပၢ်တဲဒၣ်န့ၣ်, ဖဲအကဲအဘၣ်ကျဲတဖျၢၣ်န့ၣ်, ဒီးဘၣ်ဒိၣ်လၢကတၢၢ်လီၤ တၢ်မ့ၢ်တၢ်ပှၤဟဲတဂၤပှၤဘီး ပှၤဟဲတဂၤဘီးအဒိးဟဲမုာ်ဘၣ်, ဖဲလဲၣ်, ယဲၢ် လုၢ်န့ၣ်, အီန့ၣ်န့ၣ်, ပှၤဘီးယၤ, အဘၣ်ညၣ်အါလီၤကတၢၢ်လီၤ, ညၣ်က့ၤလီၤဖိၣ်, အဘၣ်ကျဲဒီး ဒီးတၢ်လၢတဘၣ်ကျဲဘၣ်န့ၣ် ပှၤဘီးမးမးဒီး, ကဲ ဒီပုၢ်ဝဲၢ်, ကးလီၢ်ခံသၢတဖျၢၣ်နီၤ ကွၢ်ဘၣ်တကိး, ကွၢ်ဘၣ်တကိး ကွၢ်လၢဖျၢၣ်, ကးဖျၢၣ်ဒုးဘၣ်တီၤဒုးညၣ်ဖိပြံဘၣ်, ညၣ်ဖိပြံဘၣ် ဂုၢ်ထံဘၣ်မုာ်ကတၢၢ်လီၤ တၢ်ဖျၢၣ်န့ၣ်, ကွၢ်ပျးကွၢ်ဒ်နီၤ, ကွၢ်ဘၣ်တကိးကဒီး, တၢ်ဘၣ်ညီယၤနီၤ ခုမိၢ်နီၤ, ကးဖျၢၣ်ကးလီၢ်လံၤနီၤ, ကးလီၢ်လံၤဒီး, ဘၣ်သ့ၣ်ကီးအံၤလၢနီၢ်မိၢ်ဟံၣ်ဖျၢၣ်န့ၣ်, ဝဲလီၤတံၢ်ကျါနီၤ ခုမိၢ်လီၤတံၢ်ကျါ, ဝံၤ, ဘၣ်စးဘၣ်ဒီပုၢ်ဝဲၢ်ဧၢ, ဝါ, ဒီးကစၢ်လၢကဘၣ်, ကယၤဝဲ, လီၤတံၢ်မ့ၢ်လၢဖျၢၣ်ဒုး, လ့လ့ဒီပုၢ်ဝဲၢ်နီၤ ကွၢ်နီၤ ဝါ, ဘၣ်ဒီးညၣ်ကိၢ်တဘိ, ခံဘိနီၤကဘၣ်, ခံဘိ, တဘိ, အဝဲဘိလၢမုၢ်ကီၢ်န့ၣ်, ဝါ, လီၤတဲဝံၤတၢ်ချၢဒီဒူၣ်နီၤ, ပူဒီးဝဲညၣ်ကိၢ်ဖးဒိၣ် ညၣ်ဖိပြံလဲၤလဲၤအူ, လီၤတဲတၢ်ချၢဒီဒူၣ်နီၤ, ဘၣ်ဆိၣ်ဂ့ၤဆိၣ်ဝါဂ့ၤမးခုဘၣ်ဧၢ, တဲဒီဒူၣ်ညါ, အကဲကးဖိ ကဲနီၤ ဒီပုၢ်ဝဲၢ်အံၤ ပန့ၢ်အီၣ်ညၣ်, တၢ်ဒုးအီၣ်ဘၣ်ကလၢဒံးအနီၢ်ခုဘၣ်, ဒီးယုၢ်ဖးဒိၣ်ခံဒုး, ဒီးယုၢ်ဒီးညၣ်လီၤတံၢ်ကျါ ဒီပုၢ်ဝဲၢ်ဧၢ အီၣ်ဘၣ်တကိးတနံၤညါဒုး, ဘၣ်ဆိၣ်ဂ့ၤဆိၣ်ဝါဃုအီၣ်တၢ်ဘၣ်တီၤလီၤနီၢ်ခုဘၣ်နီၤ, ဃုအီၣ်ယုၢ်အီၤဒီးဘၣ် ဃုအီၣ်ညၣ်အီၤဒီးဘၣ်, တနံၤညါဒုးဒီပုၢ်ဝဲၢ်နီၤ, တဘၣ်လိၣ်လူၤအီၣ်ဘၣ်ဝဲ ဒီးလဲၤလဲၤလီၤ, ဒီးကးအီၤဒီးဘၣ် ဒီးယုၢ်အီၤဒီးဘၣ်လီၤ, မ့ၢ် လီၤတံၢ်လံမ့ၢ်ဧါနီၢ်ခုဘၣ်, လီၤတံၢ်ကျါ, ဒီးယုၢ်န့ၣ်ဘၣ်ဆိၣ်ဂ့ၤယဲ, ဒီးယုၢ်န့ၣ်မ့ၢ်ဘၣ်တီၤမးနဒီးတဘၣ်ယဲဘၣ်, မ့ၢ်ဒီး, နဒီးတၢ်ဘၣ်တီၤညီယဲလီၤ, ဒီးယုၢ်ဘၣ်ဒီးကးဘၣ်ဒီပုၢ်ဝဲၢ်ဧၢ, သးခုဧါနီၢ်ခုမး, သးခုက့ၤမးယဲဒၣ်, ယဲသးခုယဲ သးခုယၤနီၤ ဒီးမ့ၢ်ဘၣ်ဒုး, ဒီးဘၣ်ဒုးနသးခုဘၣ်ဒီးလီၤဝဲလဲၣ်နီၤ, သးခုဝဲယၤ, ဒိးလီၤဒီးလံ ဒီပုၢ်ဝဲၢ်, တၢ်လီၢ်ခံတၢ်ဘှံး အနဂီၢ်ဒိၣ်မးဘၣ်, ညၣ်ကိၣ်, ညၣ်ကိၣ်အဂီၢ်ဒိၣ်, ညၣ်ဘှံးယီၤဝဲလီၤ, ညၣ်ဖိပြံဖိပြီနီၤ. ဒီပုၢ်ဒီဝဲၢ်အံၤနီၤ ပန့ၢ်အီၣ်ညၣ်နီၤ ဒီပုၢ်ဒီဝဲၢ်, လီၤတံၢ်ကျါလီၤဝဲတနံၤညါ, ညၣ်ဖိပြံဖိပြီ ညၣ်ဖးဒိၣ်, နီၢ်ဘၣ်လၢဖိပဒါ, ဘၣ်တအီၣ်ပှဲၤပှဲၤလီၤ. ဟဲကွၢ်လၢ, မ့ၢ်သ့ၣ်ညါညၣ်ဘၣ်ကးဘၣ်ညၣ်ဒီး ယကဟဲကွၢ်လၢဖိပဒါ, ဝဲန့ၣ်ကကြးဝဲဃါက့ၤ, မ့ၢ်ဖိမုၣ်နီၤဒီး, သးခုဝဲဒၣ်, ဖိမုၣ်အဖိခွါဒီးသးခုခံလၢလီၤဝဲ, ဖိခွါနာ်သ့ၣ်ဒီးတၢ်မ့ၢ်ဘၣ်ဘၣ်ကဒီးအဲၣ်ဝဲကတၢၢ်ဝဲ, နီၢ်ဖိမနီၤ, အဲၣ်ဝဲ မဟါမးတၢ်တၢ်တဘၣ်လၢကျါနၤ ပကဟဲထံၣ်ကွၢ်ဝဲဖးညါ, ကဲဒီပုၢ်ဝဲၢ် ပက့ၤထီၣ်တုၤဘၣ်တကိးလၢဒဲးနီၤ, ပကလဲၤခိၣ်ဒီးခုၣ်တ့ၢ် ပကဖီဒီးယုၢ်, ခုၣ်တ့ၢ်ဒီးအိၣ်လၢသၣ်မီၤကျ့ၤခီၣ်ထံးမး, အိၣ်ခုၣ်သူလီၤမး, ခုၣ်သူလီၤ, ဟဲကိးနံၣ်ကဟဲသူအါထီၣ်ဒီး, သူခုၣ်သူခုၣ်လါကိးမံၤလီၤ. ကဲ ပကွၢ်ပကးဝံၤလံဒီပုၢ်ဝဲၢ်နီၤ, ညၣ်ဖိပြံလီၤတဲ, ညၣ်ဖိပြံလီၤပြံလီၤ, ကဲ ကးဟိဝဲ, ဒီပုၢ်ဝဲၢ်နီၤ, န့ၣ်တပူၤညါနီၤ တဂီၤညါဒုး, ကဲမူခိၣ်တူာ်မးမုၢ်နၤ, ကွၢ်ဂ့ၤက့ၤမး ဒီပုၢ်ဝဲၢ်, ကွၢ်ဂ့ၤက့ၤမး, ဒီးဘုနီၣ်အိၣ်ထီၣ်ယၤဘျီဘၣ်ဒီးညၣ်ဟဲက့ၤလီၤယဲနီၤ, ကဲဒီပုၢ်ဝဲၢ် ပက့ၤထီၣ်တုၤဘၣ်တကိးလၢဒဲးနီၤ, လၢပသးအီၤန့ၣ်တဘၣ်ဘၣ်န့ၣ် တၢ်တပၤန့ၣ်ဘၣ်ဒီးညၣ်တအိၣ်လၢၤဘၣ်, ကဲ, တၢ်တိာ်ဘိန့ၣ် ညၣ်တအိၣ်လၢၤဘၣ်, လၢလၢယၤ, ဟဲက့ၤလီၤဒီး, ဟဲက့ၤလီၤလၢဖါတံၢ်ဂၤန့ၣ်က့နီၤ, က့အိၣ်ကတၢၢ်တၢၢ်ဒီးနီၤ, က့အိၣ်ကတၢၢ်တၢၢ်လီၤ လၢဟီဒီးအကဲထံကျိဒိၣ်န့ၣ်, လၢလၢန့ၣ်ပှၤဟီဒီးအကဲထံဖိကျိတၢ်လီၤ, တၢ်ပၤန့ၣ်ဟီဒီးထံဘီလၢန့ၣ်ပှၤဟီဒီးကဲထံဖိကျိလီၤမးဒီပုၢ်ဝဲၢ်, လၢလၢဟီဒီးအကဲထံမဲာ်ဖျိကျိဒီဘိဒီးဘၣ်တီန့ၣ်တၢ်ဘျီညၣ်ဟဲက့ၤလီၤ, ကဲပက့ၤထီၣ်တုၤဘၣ်တကိးလၢဒဲးဒီပုၢ်ဝဲၢ်, လီၤတံၢ်ကျးလီၤတဂီၤညါသးခုဒိၣ်မး, ကဲဒီပုၢ်ဝဲၢ်နီၤ ခါခါဒီးပဟဲက့ၤထီၣ်တုၤလၢဒဲးလံနီၤ, တဂီၤညါပဟဲကၠီကယီလၢ်ဒီး ပယီၤဖီနီၤဒီပုၢ်ဝဲၢ်, ပယီၤဖီဘၢဘၢန့ၣ်ဘၣ်နီၤ, ပယီၤလၢဘ့ၣ်ခံဘ့ၣ်, ယကလဲၤခိၣ်ခုၣ်တ့ၢ်ခဲကိးမး, လၢပကွၢ်ဝဲပညၣ်ဖိနီၤ ဒီပုၢ်ဝဲၢ်လၢပယုၢ်နီၤ ပယုၢ်, ပဃိဝံၤလံမုၢ်ဂီၤဒုး, နီၤဖုမနီၤ, ဖးဒိၣ်ခံဒု, ဖးဒိၣ်ခံဒုလၢလီၤ ယုၢ်ခံဒုဒု ဒီပုၢ်ဝဲၢ်လီၤတံၢ်ကျးလီၤဝဲ, လဲၤကွၢ်မုၢ်ဂီၤဘၣ်ယဲခံဒု, ဘၣ်ဆိၣ်ဂ့ၤ, ဆိၣ်ဆိၣ်ဝါဂ့ၤမးနီၤ ဃုဘၣ်နီၤ, ဒီပုၢ်ဝဲၢ်နီၤ, ထံဆါလီၤဃိဝံၤလံ သ့ဃၢၤဝံၤလံ တနၤလီၤဒီပုၢ်ဝဲၢ်, လီၤတံၢ်ကျးဝံၤမးဝဲဒုး, ယုၢ်ဝါမဲဒုးဒိၣ် ယုၢ်ဃုထံဒုးဆံးစဲးနီၤ ဖုမနီၤ, ကဲ, လဲၤပညၣ်ဖိနီၤ ဒီပုၢ်ဝဲၢ်ပညၣ်ဖိ, ဝံၤတဂီၤညါဒုး, ကွၢ်ဂ့ၤကဲလီၤဒီပုၢ်ဝဲၢ်, ဘၣ်တဝ့ၤမုၢ်နီၤနီၤ ဖုမနီၤ, ဘၣ်တီၢ်ဝဲနီၤ, ဘၣ်ဒီးလၢမူခိၣ်စူၤဒိၣ်နီၤ, မူခိၣ်စူၤဒိၣ်, ညၣ်ဖိပြံဒုးတသံဒံးဘၣ်တနီၤ ညၣ်ကိၣ်နီၤ, သံတနီၤ, ညၣ်နီၤ ဒီပုၢ်ဝဲၢ်, ဘၣ်ဆိတနီၤ, ဘၣ်တကပၢၤမုၢ်နီၤ နီၢ်ကပၤဧၢ, ဘၣ်တကပၤ, ဝဲဒၣ်ဒီးပကဖီဒီး, ယုၢ်ခံဒုဒီးပကဖီတခုၣ်တ့ၢ်မး, မ့ၢ်လၢညၣ်ဖိလီၤဒီး, ပကဝ့ၤမိၢ်ဂ့ၤတိၢ်လီၤ, ခၢၣ်သွံန့ၣ်မး, ခၢၣ်သွံဒီးမိၢ်ဂ့ၤသူမိၢ်ဂ့ၤသးခဲလၢာ်လီၤ, လၢကပာ်ကဲလီၤမိၢ်ဂ့ၤတိၢ်ဖဲန့ၣ်လီၤ ဒီပုၢ်ဝဲၢ်နီၤ, ဘျီဒုးကဲဒီပုၢ်ဝဲၢ်နီၤ, ယကလဲၤခူၣ်ဆိခုၣ်တ့ၢ်န့ၣ်နီၤ, ကလဲၤခူၣ်ခုၣ်တ့ၢ်လီၤ ကမၢနီၢ်ခုမိၢ်သ့ဃၢၤဝါဆှံဆိညၣ်ဖိန့ၣ်နီၤ, ဘျီဒုးပတဲအီၤဘၣ်တကိးခဲကိးနီၤ, ကဲဒီပုၢ်ဝဲၢ်နီၤ ခါခါလဲၤခူၣ်ခုၣ်တ့ၢ်ဝံၤလံနီၤ, ခုၣ်ဒုးအဝဲအတ့လီၤအါဒံးဘၣ်နၤ အဒံၣ်ချံလီၤအါဒံးဘၣ်ဒီပုၢ်ဝဲၢ်နီၤ, ကွၢ်, အဒံၣ်ချံတဒိၣ်နီၤ အဒံၣ်ချံဒိၣ်ပူၤဖျၢၣ်ပူၤဖျၢၣ်လီၤ, လီၤဒုးပကဖီတယုၢ်ညၣ်နီၤ ဒီပုၢ်ဝဲၢ်နီၤ, လၢကယီၤတ့လီၤဒီးနီၢ်ခုမိၢ်တဲဒၣ်က, ဘၢအီၣ်ညၣ်ဖိပြံယၤ, ညၣ်ဖိပြံလၢခိၣ်တိဆိကမိၣ်ကဝ့ၤအီၣ်ယၤ, ဒီးနီၢ်ခုမိၢ်တဲညၣ်ဖိပြံ ညၣ်ဖိပြံနီၤ ဒီပုၢ်ဝဲၢ်, ပှဲၤဝဲတလၢဒံးဘၣ်နီၤ, ညၣ်ဖိပြံဒီးပကဘၢက့ၤဒီးကယီၤလၢ်နီၤ ဒီပုၢ်ဝဲၢ်နီၤ, ကယီၤလၢ်လီၤဒီးလၢ်ပှၤလီၤမး, မ့ၢ်လၢညၣ်နီၢ်ဒိၣ်လၢကကါအီၣ်ဝဲဒၣ်တဲဒၣ်, ဘျီဒီးကမၤအီၣ်ဒီးဘဲဆံလၢ်တိၢ်, ဆိကမိၣ်ခိၣ်တိလၢအကဲယက ဝ့ၤအီၣ်မးညၣ်ဖိလီၤ, ဘျီနီၢ်ခုမိၢ်တဲလၢကဘၢအီၣ်တဘၢဘျီဒုးဒီးကါအီၣ်တကါ, မ့မ့ၢ်လၢခုၣ်တ့ၢ်အီၤဒီးဖီအီၣ်တယုၢ်, ဘျီဒီးပကမၤအီၣ်ဒီးဘဲဆံလၢ်တိၢ်ကၠီၣ်နီၤ, ဘျီပတဲအီၤဘၣ်တကိးနီၤ ဒီပုၢ်ဝဲၢ်နီၤ, ပကသ့ဝဲဆှံဆိ ပသ့ဝံၤတလၢဒံးဘၣ် ဒီပုၢ်ဝဲၢ်, ခုၣ်တ့ၢ်လီၤဒီးပတသွဲၣ်ကွံာ်ဘၣ်ဘ့ၣ်ဒံးဘၣ်နီၤ, ပကသွဲၣ်ကွံာ်ဆိဝံၤမး ပတဲအီၤဘၣ်တကိးနီၤ, ကဲဒီပုၢ်ဝဲၢ်နီၤ ခါခါဒီးပသ့ဝဲဆှံပ ဒ့ဖိညၣ်ဖိဝံၤလၢာ်လံနီၤ, မိၢ်ဂ့ၤသူမိၢ်ဂ့ၤသး, ကယီဖီကယီလၢ်နီၤ ဒီပုၢ်ဝဲၢ်, ကယီဖီကယီလၢ်နီၤ, ဒီပုၢ်ဝဲၢ် အီၣ်ဘၣ်တကိးဝဲ ကဲလၢလၢခါဒီး, အကဲညၣ်ကိၣ်ညၣ်လံၣ်မးနီၤ, ပကကါအီၤနီၤ ပကဃးဒီးအံသၣ်ဒီးတၢ်ဖီဆၢဒီးကယီနီၤ ပကကါထီၣ်, မ့မ့ၢ်လၢခုၣ်တ့ၢ်လီၤဒီးပကဖီဒီးယုၢ်နီၤ ဒီပုၢ်ဝဲၢ်နီၤ, ပကဖီဃုာ်လီၤနီၤ, ခါခါဒီးပမၤလီၤပၢ်တၢ်နမူနသးလၢပှဲၤလံဒီးကဘၣ်ဆူဘျဲလီၤနီၤ, မ့ၢ်လၢမိၢ်ဂ့ၤသးလီၤဒီး, မိၢ်ဂ့ၤသးသံသိနီၤ, မိၢ်ဂ့ၤသးသံသိဒီးပကမၤအီၤဒီး ဘဲဆံလၢ်နီၤ, ပကတိၢ်ကၠီ, မ့ၢ်လၢညၣ်ဖိပြံလၢလီၤဒီး ပကဘၢအီၤမး ကမၤဒီးကယီဒီးနီၢ်ဘီပိဒီး အံသၣ်တၢ်ဖီဆၢနီၤ, ပကကါထီၣ်, ကဲဒီပုၢ်ဝဲၢ် ခါခါဒီးပကဒီလီၤဆိပယူၢ်ညၣ်လီၤနီၤ, ယူၢ်ညၣ်ဒီးခံဒု, ခံဒုဒီးဖးန့ၢ်ကီးဒုဒဲးလီၤ ဒီပုၢ်ဝဲၢ်နီၤ, ဝဲဒၣ်နီၢ်ဃုမိၢ်နီၤ, အဖးန့ၢ်ဘၣ်နီၤ, မိၢ်န့ၢ် နီၤ, အမိၢ်ခံဒုလၢာ်လီၤ ဒီပုၢ်ဝဲၢ်, တနံၤညါဒီး, ဆိကမိၣ်ဒီးတနံၤညါဒီး, နီၢ်ခုမိၢ်နီၢ်ခုပၢ်ဒီး ပှဲၤပှဲၤကနံၤဒီးလံနီၤ ဒီပုၢ်ဝဲၢ်နီၤ, နသုမိၢ်နီၤ. မ့ၢ်. တမူကပှဲၤကနံၣ်ဧါသုမိၢ်. လီၤတံၢ်ကျး. လီၤတံၢ်ကျးနီၤ. ဘဲဒီးလံ ဘဲဒီး. ဘဲဒီးလံ ဒီပုၢ်ဝဲၢ် ယုၢ်ကဲညၣ်ကဲတနံၤညါ. မ့ၢ်. တၢ်ဒိးတၢ်လၣ်နီၤ. ဆိကမိၣ်တၢ်ဒိးမ့ၢ်တအါဘၣ်ဒီး ပကလဲၤဒဲးအီၣ်ဂ့ၤဒီပုၢ်ဝဲၢ်ဒီး နိၣ်ဒိးတအီၣ်ဒီးတနံၤညါ. ခွဲသွံဖိမးနီၤ ခုမးနီၤ. မ့ၢ်. ဟဲက့ၤခွဲသွံအီၣ်တၢ်တၢ်လဲၣ် ဒီပုၢ်ဝဲၢ်. မ့ၢ်. ဒီးလီၤပယုၢ်ညါအီၤ အီၣ်ဘၣ်တကိးနီၤ ဒီပုၢ်ဝဲၢ်. ဆိကမိၣ်တကဝံၣ်လီၤတံၢ်လီၤယၤ ခုမး. လီၤတံၢ်ကျး. ပှၤယုၢ်ဝဲမဲာ်ဒုးဒုးပှံၤလံကံၢ်နီၤ ဒီပုၢ်ဝဲၢ်. အပှံၤန့ၣ်မးဒီးယုၢ်ဃုထံတဒုဒံး. လီၤတံၢ်ကျးဝဲ. စ့ခဲဘၣ်ဒီးဘၣ်ဒိးအီၣ်လၢယုၢ်နီၤ. ဘၣ်ဒိး အီၣ်ယုၢ်. ဃုအီၣ်တဘၣ်ဘၣ်. ဘၣ်ဒီးအါဘၣ်ဒီး. ဘၣ်ဒီးအအိၣ်အံၤလၢမနုၤလဲၣ်. အိၣ်က့ၤလၢ သ့ၣ်ညါဘၣ်. ဝါတၢ်ပိာ်ခွါ. တဲဃုအီၣ်တဘၣ်ဘၣ်န့ၢ်သၢဒုးအလွံၢ်ဒုးအအိၣ်န့ၣ်ဝဲ. သၢဒုးလွံၢ်ဒုးကဲကဲ ပဒီးလီၤပယုၢ်ညါဝံၤလံ ဒီပုၢ်ဝဲၢ်နီၤ အညါဒုး. ယုၢ်ညါ န့ၣ်ကဲလီၤ. ဝဲဘၣ်တကပၤဖိ. မ့ၢ်. ကဲ ဒီပုၢ်ဝဲၢ်နီၤ ပဒီးလီၤပယုၢ်ညါဝံၤလံနီၤ ပကဆူလီၤမိၢ်ဂံၢ်သူမိၢ်ဂံၢ်သးနီၤ ခုမးနီၤ. မ့ၢ်. ဝဲနီၤ ဒီပုၢ်ဝဲၢ်နီၤ ပသၢဂီၤပသၢဝါမိၢ်ဂံၢ်သးဒီး ပမၤဖဲဘၣ်လီၤ ဒီပုၢ်ဝဲၢ်တနံၤညါဒုး. အကဲလၢပမၤအီၣ်ယုၢ်လီၤဒုးနီၤ ခုမးနီၤ. မ့ၢ်. မိၢ်ဂံၢ်ဃ့မး ပကမၤလၢမိၢ်ဂံၢ်ဃ့မး ဒီပုၢ်ဝဲၢ်. ပဆူဘျဲးဆိမိၢ်ဂံၢ်သးနီၤ. ဘျဲးလံ. ဘျဲးလံ ထီၣ်မဲာ်ချံပူၤလံ. လိၣ်ဘၣ် နမၤဂီၢ်နမၤလၢပှဲၤလီၤ. လၢပှဲၤလီၤ. ကယီနီၤ ဒီပုၢ်ဝဲၢ်. ဂီၤမးဒီးပသၢဂီၤပသၢဝါဒီးကယီပျၢ်ဃီလီၤနီၤ ခုမးနီၤ. မ့ၢ်. ဝဲဒီးကမၤကဒါဒီးလၢညၣ်ဖိကျါတနီၤနီၤ. ကယီသံသိလီၤ ဒီပုၢ်ဝဲၢ် တနံၤညါ ပမၤလၢကယီသံသိ. မ့ၢ်. ပမၤဒီးနီၣ်ဘီပိတဘိ ခံဘိနီၤ ခုမးနီၤ. ပှၤဒိၣ်တၢ်ဂ့ၤန့ၣ် ဘၣ်တဲအီၤဝဲလၢအၢတၢ်လီၤ. ပှၤဒီပုၢ်ဝဲၢ် ဒိၣ်တၢ်ဂ့ၤဒ်သိးယၤတဂ့ၤ တၢ်လၢနဒိၣ်တၢ်ဂ့ၤမ့ၢ်ဒီး နသ့ၣ်ညါတဲလီၤ နဘၣ်တဲအီၤနမၤတၢ်ဆိကမိၣ်. မ့ၢ်. ဝဲယဒိၣ်တၢ်ဂ့ၤ ယသးဟ့လီၤ ယသးတပှၢ်လီၤ ယဲဒၣ် မုၢ်သးဘၣ်ဒိမး. ခဲကိးခါဒ်ယဒိၣ်တၢ်ဂ့ၤလၢတဂ့ၤ ယဲဒၣ် ယဒိၣ်တၢ်ဂ့ၤ. နကခိးအီၣ်ကယၤ. ယကခိးအီၣ်က့ၤလၢတၢ်ဟီ ပှၤဒိၣ်တၢ်ဂ့ၤသးဘၣ်ဒိဒိၣ်မး. ဒိၣ်တၢ်ဂ့ၤမ့ၢ်ပှၤနမၤသ့ဘၣ်ဒီပုၢ်ဝဲၢ်. နာ်က့ဒီး ဘၣ်ဒီးယဲဒၣ်ယမုၢ်ဂၤခွံခွံမိၢ်ဒီး အဒိၣ်တၢ်ဂ့ၤ. အဒိၣ်တၢ်ဂ့ၤဒ်သိးယၤလီၤဒီပုၢ်ဝဲၢ်. အဝဲဒီး အဝဲမ့ၢ် အီၣ်မ့ၢ်ဒီးယၤဒီး အဝဲတဲအီၤကယၤနီၤ. အဝဲဒိၣ်တၢ်ဂ့ၤမး ယမုၢ်ဂၤဒီးနီၤ. မ့ၢ်. ကဲ ပကဆူဘျဲးလီၤ ဒီပုၢ်ဝဲၢ်နီၤ. မုၢ်သူမုၢ်သးတၢ်နၢမူစိဒီပုၢ်ဝဲၢ်. စိလီၤဝဲ ပသၢဂီၤပသၢဝါနီၣ်ဝီပိမိၢ်ဂံၢ်သးလၢပှဲၤ. ယုၢ်ညၣ်ဒီးခုၣ်တံၢ်ဒုးဒီပုၢ်ဝဲၢ်ဧၢ, တဲဒီးတဂ့ၤ, လီၤတံၢ်ကျး, ဝံၤလီၤတံၢ်နီၤ. မၤမိၢ်ဂံၢ်သးယဲၢ်ဖျဲးလဲၣ်, ဝဲဒုးဝံသိဆၢဘဲလီၤနီၤ ခုပၢ်ဧၢ. ပှၤဒီပုၢ်ဝဲၢ်ဧၢ, ဆူလီၤတၢ် smell ဒီး ဒုးဝံလီၤတံၢ်ကျးယါမံၤလီၤဝဲ, ကန့ၣ်ကခါမး ကဒိဟီၣ်ဒံးဘၣ်ဒံးဘၣ်, ဖဲတိၢ်လီၤလီၤမးနၢမူတ့ၢ်လံဒီးနီၤ ခုမိၢ်နီၤ, ဘျဲလံနီၤ ခုမိၢ်လီၤအီၣ်လီၤအီၣ်ယၤနီၤ, နၢမူနၢသးနီၤ ဒီပုၢ်ဝဲၢ်ဧၢ, ကဲပကဘျၢလီၤဟီနီၤ, ပဘျၢလီၤလီၤပ့ၤအီၣ်ဘၣ်တကိးဟီဒီပုၢ်ဝဲၢ်, ဝဲဒုးဝံဝံလီၤယၤခုမိၢ်, လီၤတံၢ်ကျး ပကဒိထီၣ်ဃုပျၢ်ဃီဃီဒီးတၢ်နၢမူနၢသးလီၤနီၤ, ဒီးသိနီၤ, ပကခွဲးကန့ၣ်နီၤ, ခွဲးနၢမူ, ခွဲးနၢမူလီၤ ဝံၤမးဘျီဒီးပက ဖၢလီၤက့ၤခုၣ်တံၢ်, ဘျီပကဘိးတထံမး, ဒီပုၢ်ဝဲၢ်ဝံဝံလီၤဝဲ, ဝံဘၣ်ဒီးဃုတဘၣ်ဘၣ်နီၤ ခုမိၢ်နီၤ, ပကဘိးလီၤတသိလီၤနီၤ, ဒ်အံၤသးတၢ်ဖီၣ်ဆၢပျၢ်ဃီဃီလီၤနီၤ, မ့ၢ်ခုဘၣ် ဘၣ်မၤသိမ့ၢ်အါယဲ, မ့ၢ် အံသၣ်တၢ်ဖီၣ်ဆၢလီၤလံဝဲဒီပုၢ်ဝဲၢ်, တခါအံသၣ်မးတၢ်ဖီၣ်ဆၢလဲၣ် တခါမ့ၢ်တၢ်မုၢ်, ယမ့ၢ်ဘှဲဟဲပာ်ဝဲဒၣ်သၢဝဲဒၣ်တခါန့ၣ် ယတၢ်လ့ၣ်ဃီမုၢ်နီၤ, အံသၣ်လီၤလံ ဒီပုၢ်ဝဲၢ် တၢ်ဖီၣ်ဆၢလီၤလီၤဝဲ, ဘၣ်ဂီၢ်ဘၣ်ဂီၢ်, ကဘၣ်ဝံဃာ်ဃ့လီၤဝဲတနံၤညါ ဒီးဘဲဆံလၢ်ကၠီဒီး နချီတိၢ်ဒီးဝံၤ, အီၣ်ဘၣ်လၢနီၢ်ဖိသၣ်ခါလံမး, န့ၣ်မုၢ်ဂၤမုၢ်န့ၣ်မၤအီၣ်ဝဲဆူၣ်မး, နီၢ်ဃုမိၢ်နီၤ, မုၢ်ဂၤမုၢ်မၤအီၣ်ဝဲဆူၣ်မး, နိၣ်မုၢ်ကွံအီၣ်ဝဲဝံၣ်မး, ယတံၤနိၣ်မုၢ်ကွံအီၣ်ဝဲဝံၣ်မး ကဒိယုၢ်ညါလီၤ ဒီပုၢ်ဝဲၢ်, ဝဲ, မၤကဲမုၢ်တဲာ်နီၤ, မ့ၢ်, ကဲဒီပုၢ်ဝဲၢ် ပဒိးပယုၢ်ညါလံနီၤ, ယုၢ်ညါဒုးတစ့ၢ်ဖိနီၢ်ဃုမိၢ်နီၤ, ဘၣ်ဟ့ၣ်ကလၤ, ဆၢကတီၢ်ခါဒုးပကဆူလီၤမိၢ်ဂံၢ်သၣ်ဒီးလီၤ, ညါနီၤဒီပုၢ်ဝဲၢ်, နၢ နၢ, နၢ, ဆူလီၤမိၢ်ဂံၢ်သၣ်ဒီး ဖျၢၣ်ခံဖျၢၣ်နီၤ, ပကဘၢထီၣ်ပညၣ်ဖိပြံမးဒီပုၢ်ဝဲၢ်, အီၣ်ဘၣ်တကိးနီၤဒီပုၢ်ဝဲၢ်, ပကမၤမိၢ်ဂံၢ်သၣ်တအါဘၣ်ညၣ်ဖိပြံကျါဒီး ပကမၤဖဲဘၣ်လီၤမး, ပကမၤနၢမူ, လီၤပကတဲအီၣ်မိၢ်ဂံၢ်တိၢ်နီၢ်ဆီလီၤနီၤဃုမိၢ်နီၤ, မၤဟဲလၢမိၢ်ဂံၢ်သၣ်တိၢ်, ကမၤဟဲလၢမိၢ်ဂံၢ်သၣ်တိၢ်, မ့မ့ၢ်ညၣ်ဖိပြံမ့ၢ်အါန့ၣ် နဘၢထီၣ်လၢဟဲဟဲပာ်ကဲမူသူသ့ ညၣ်စၢ် ညၣ်စၢ် ညၣ်ဖိပြံစၢ်မး မူခိၣ်စူၤနီၤ ဟဲက့ၤလီၤတအါဝဲယဲဘၣ်နီၤ မ့ၢ် ဘၢစၢ် ဘၢစၢ်ယၤ ဘၢအိၣ် ဘၢလီၤနီၤ ဘၢ ပတဲလၢတလးကျါဂၤ ဒ်လဲၣ်ဟံးန့ၢ်နီတဘျီဒီး ကမၤဃုဒီးပသၢဂီၤပသၢဝါဘျ့လီၤနီၤ ဃုမးနီၤ ဃုဃုဘၣ် ဝံၤဝံၤလီၤ ဒီးနီၢ်ကပိာ်တဘိဝံၤဝံၤလီၤ ဝဲဒီးဝံၤလီၤတံၢ်ကျါဒီးဝဲ ယညၣ်သီလံ ယညၣ်သီလံ ကၠီကျိကတဲာ်ဒီးဝဲကလဲၣ် တၢ်တဲကီးလီၤဘၣ် ကၠီကျိန့ၣ်တဲဝဲသ့လၢကစၢ်ကျီနီၤ ကၠီကျိန့ၣ်ဃုထိဘၣ်မးနီၤ ဃုမးနီၤ ဝဲဒၣ်ပဃုထိတဘၣ် ပခးခံတယိာ် မ့ၢ်ဝဲနီၢ်ခုမိၢ်ခးချံဒီး နီၢ်ခုမိၢ်ခးချံတသ့ ယဲခးချံဘၣ်စုခါတဆါဘျါနီတဘျီလၢၤဘၣ် OK နီၤ ဃုမးနီၤ မ့ၢ် OK ကဆူလီၤနီၤ မ့ၢ် ဆူလီၤတၢ်နမူနသးလံ ဒီပုၢ်ဒီဝဲၢ် ဝံၤလီၤဒီပုၢ်ဝဲၢ် ကဒီးလၢမိၢ်ဂ့ၤသံသိကဒီး မ့ၢ် မုၢ်ကီၢ်ခါဒ်လၢမိၢ်ဂ့ၤဃ့နီၤ မ့ၢ် မၤအီၣ်အခါအခါဝံၤဒိၣ်တကဲးနီၤ ဒီပုၢ်ဝဲၢ်နီၤ ဝံၤဒိၣ်လီၤ သံယၤဝဲနီၢ်ခုမိၢ် ဝဲဆၢကတီၢ်တဖျၢၣ်ဖးန့ၣ်လီၤ အဝဲနတိၢ်တၢ်မုာ်မး ခုမိၢ် လီၤတံၢ် ဘၣ်ဂီၤလံ ဒီပုၢ်ဝဲၢ်နီၤ ပကဖၢလီၤဃုအံသၣ်တၢ်ဖီဆၢဖဲလီၤမး မ့ၢ် ပမ့ၢ်ဃးလၢန့ၣ်ဟီဒီး ဘၣ်သ့ၣ်သ့ၣ်ဝဲတဘၣ်ဂီၢ်ဘၣ်ဘၣ်နီၤ မ့ၢ် OK လီၤတံၢ်ကျါ ဘၣ်ဂီၤလံ မ့ၢ်ညါဒုး တံၢ်လံဒီပုၢ်ဝဲၢ် ဂ့ၤဂ့ၤလီၤ ဝံၤဝံၤလီၤနီၤ ဒီပုၢ်ဝဲၢ်နီၤ အဝဲဒုးနီၢ်ခုမိၢ်နီၤ ညၣ်ဖိနီၤ ဒီပုၢ်ဝဲၢ် အီၣ်ဘၣ်ကိးဝဲဒုး ဘၣ်မၤတသိတစဲးမ့ၢ်ယၤ မ့ၢ် အသိလီၤမး ဘၣ်မၤတသိတစဲးနီၤ ကယီအါမနံၣ်ညၣ်ဒံး ဒီပုၢ်ဝဲၢ် ကယီအါဒၣ်ဝဲဒီပုၢ်ဝဲၢ် အီၣ်ကယီအါ ပှၤဒိၣ်တၢ်ဂ့ၤဒီပုၢ်ဝဲၢ်ဧၢ ကဲနီၢ်ကီၢ်ကၢ်လီၤ မ့ၢ်တဲလံဘၣ်နီၤ ဒိၣ်တၢ်ဂ့ၤဘၣ်တဲဒိၣ်တၢ်ဂ့ၤဘၣ်ယဲ သးပ့ၤနီၣ်ဒီးလံ ယလါအၢသံလဲၣ် လၢကွံာ်န့ၣ် ပှၤလါအၢနီၣ်မးယၤတအိၣ်လၢၤနီတဂၤဘၣ် ဟီၣ်ခိၣ်ချၢဒီပုၢ်ဝဲၢ် ယလါအၢကတၢၢ်လီၤ မၤကွၢ်ယၤဂ့ၤယဲနီၤ ဘၣ်ဘၣ်တကိးလၢညၣ်ဖိနီၤ အီၣ်ဘၣ်ညၣ်ဖိဘၢလံ အီၣ်ဘၣ်ညၣ်ဖိဘၢနီၤ ဒီပုၢ်ဝဲၢ် ပှဲၤပှဲၤဒ်ဘၣ်တဘၢမုၢ်နီၤယဲလီၤ ကဲဒီပုၢ်ဝဲၢ်နီၤ ပကဘၢထီၣ်ပညၣ်ဖိဟီနီၤ ဝဲဒ်ကဝံၤအခံမး လီၤတံၢ်ကျး လီၤတံၢ်ကျးနီၤ မၤတသိတစဲးပံလီၤမုၢ်ကီး ယမၤဒီးကယီလၢဘီၣ်လီၤန့ၣ်ဒီး ဘၣ် အီ မၤဒီးလၢဘီၣ်ခွါ မၤလၢဘီၣ်ဘ့ၣ်ခံဘ့ၣ် မ့ၢ်ပကအီၣ်လိာ်ဒီးမး အီ နအီၣ်လိာ်ဒီး နမူနီၤ နမ့ၢ်တဲတသ့ၣ်ညါ ယမ့ၢ်သ့ၣ်ညါလၢန့ၣ်ညၣ်ဖိပျ့ၤန့ၣ် ယဟဲကၠီကယီလၢအါဒံး အီ န့ၣ် နတသ့ၣ်ညါက့ တသ့ၣ်ညါက့ဒီး ပသ့ၣ်ညါက့လၢမူခိၣ်စူၤမးနီၤ ဖဲမုၢ်ဂၤ တနံၤညါနီတဘိဒီးတၢ် အိၣ်ခိးန့ၣ် မူခိၣ်စူၤဖးဒိၣ်န့ၣ် ယဟဲကွၢ်န့ၣ် ဘၣ်ဂုၢ်ထံလဲၣ်လဲၣ်လီၤဒီပုၢ်ဝဲၢ် ကဲဒီပုၢ်ဝဲၢ်နီၤ ပကဘၢထီၣ်နီၤ ဘၣ်တဘၢဖိဝဲနီၤ ဃုမးနီၤ ဘၣ်ဘၣ်ဘၣ် ညၣ်ဖိဘၢနီၤ ဒီပုၢ်ဒီဝဲၢ် အီၣ်ဘၣ် ဝံၤနီၤ ဃုမးနီၤ ယအဲၣ်ဒိးအီၣ်ညၣ်ဖိဘၢမး နီၢ်ဃုပာ်ကခၢၣ်သုအီၣ်ဝဲဒၣ် ယဆိကမိၣ်ကခၢၣ်သုအီၣ်ဝဲတဂၤ တၢ်လၢမၤမညီမ့ၢ်မၢလီၤနၤ နဘၣ်မၤလီၤဒီပုၢ်ဝဲၢ်ဧၢ တၢ်လၢမၤမညီကဲလီၤ မ့ၢ်မၢလီၤနၤဒီးနကဘၣ်မၤလီၤ မ့ၢ် ဘၣ်လံ ဒီပုၢ်ဝဲၢ် လီၤတံၢ်ကျါနီၤ ဃုမးနီၤ ကျါ တနံၤညါဒုး ကယီလၢအါယါဒုး ဘၢမးက့မုၢ် ဘၢဘၢဘၢ ဘၣ်တဘၢယဲနီၤ ဘၣ်တဘၢဖိမး နမ့ၢ်တၢ်ဝံၤဝံၤလီၤ မ့ၢ်ဘၢဖးဒိၣ်ဝဲဘၣ်နီၤ မ့ၢ် ဘၣ်တကိးလၢညၣ်ဖိဘၢ မ့ၢ်လၢဝံၤဖးဒိၣ်ဝံၤလီၤတံၢ်လဲၣ် လီၤတံၢ်ကျါ ဒီပုၢ်ဝဲၢ်တဘၢဖးဒိၣ်နၤဒ်ညါ ကယီလၢနၤယါဘျီဒုး နီၢ်ဃုမိၢ်နီၤ မ့ၢ် ကယီလၢအါယါဘျီ ဘၣ်မတဘၢဖးန့ၣ်ဒီး ပကသါလီၤဘၢဘၢလီၤ မ့ၢ် ပကသါလီၤကဘီ ကဘီကဘီကဘီ ဘျီဒုးပကကါထီၣ်ကဒီးပညၣ်ဖိဒီး နီၢ်ဃုမိၢ်နီၤ မ့ၢ် ပကကါထီၣ်ဒီးကဒီးပညၣ်ဖိဒီးလီၤဒီပုၢ်ဝဲၢ် ပကသါလီၤဘီဘီယဲလီၤ အီၣ်ဘၣ်တကိးနီၤဒီပုၢ်ဝဲၢ်နီၤ တနံၤညါဒုးဆိကမိၣ်ဒုးကဝံၤ ဝံၤလီၤတံၢ် ဃုအီၣ်ညၣ်ဖိပျံၤကီမး တၢ်တီညါလၢခီၣ်ဘ့ၣ်ပူၤဘၣ်ဒီး ညၣ်က့ၤလီၤတနီၤလံ က့ၤလီၤလၢထံကျိပူၤတနီၤလံ ဒီပုၢ်ဝဲၢ်ညၣ်ဘၢနီၤ ပကကါလီၤလီၤနီၤ ဃုမိၢ်နီၤ ခဲဒုး ယညၣ်ပ့ၢ်တီၤတးတီၤတးလံနီၤ ယညၣ်ပ့ၢ်သီၣ်လံက့ၤနၤဒီပုၢ်ဝဲၢ် ဆိကမိၣ်ဒုး အဝဲ ဘၣ်ညၣ်နမၤဒီးကယီလံမ့ၢ်ဧါ ယညၣ်န့ၣ် မ့ၢ် ကယီသံဒိၣ်အံၤ ဘၣ်မၤကမူၣ်စဲး ယမုၢ်ဂၤ ကတဲလီၤမ့ၢ်သးဒိၣ်တၢ်တဂ့ၤဘၣ် ဖဲဒၣ်ယမုၢ်ဂၤန့ၣ် ဖဲအဖီဘၣ်ဆၢညါန့ၣ် ယမုၢ်ဂၤခုခုမး မ့ၢ်ဘၣ် ယမုၢ်ဂၤလၢ ကးတဲဂၤနီၤ, ယမုၢ်ဂၤကးတဲ, ယမုၢ်ဂၤက့ၤ ကီးလၢဟံၣ်မုၢ်ဂၤမၢလၢဟးယဲနီၤ ကုမီၤဒီးခံတဘိဒီး ယမုၢ်ဂၤကတဲဒီး ဆီညၣ်မ့ၢ်သးတဂ့ၤဘၣ်, စ့မိၢ်တပၢ်ဘၣ်န့ၣ် မ့ၢ်ဒီး ဝဲဒၣ်ပတဘၣ်စ့ဘိၣ်ဒီးဘျီတဘၣ်ဒီး မုၢ်ဂၤတဲအၢပှၤဆီညၣ်အီၣ်ဝံၣ်မး, ဝံၣ်မး, တမ့ၢ်တၢ်ဘၣ်ဟုပကး တဲအၢဂီၤမုၢ်ဂၤဒီး မုၢ်ဂၤတဲအၢပှၤတကိးကးသးယဲ မုၢ်ဝါဟီတဲအၢပှၤဒီး ကမၤလီၤကွၢ်လၢသးကမူပူၤဒီး ပဝဲဘၣ်ဒီးလၢပှၤထါသီၣ်ဒီးလၢပှၤဟ့ၣ်ဒီး တဲတၢ်လၢဟံၣ်မ့ၢ်ကန့ၣ်လဲၣ်, နီၢ်ခုမနီၤ, တဲတၢ်လၢဟံၣ်မ့ၢ်ကန့ၣ်နီၤ, ကဲဒီပုၢ်ဝဲၢ်နီၤ, ဝဲဒၣ်နမူဟီလံ ဒီပုၢ်ဝဲၢ် ညၣ်လီၤ ဒီပုၢ်ဝဲၢ်, ဝံၣ်လီၤတံၢ်, လီၤတံၢ်ကျးဝဲ, တနံၤညါဘၣ်ဆိၣ်ဆိၣ်ဝါဂ့ၤမးနီၤ ခုဘၣ်နီၤ, ဘၣ်ဆိၣ်ဂ့ၤတပှၢ်လီၤ ဒီပုၢ်ဝဲၢ်, အီၣ်ဘၣ်ဒီးယုၢ် အီၣ်ဘၣ်ဒီးညၣ်, အီၣ်ဘၣ်ဒီးယုၢ် အီၣ်ဘၣ်ဒီးညၣ်, လဲၤဒီးလီၤ, မုၢ်ဟါလီၤဒီး ကလံၤဟဲဖးဒိၣ်ဒီး, ကလံၤဟဲဖးဒိၣ်လီၤ, မုၢ်နၤဒီးမုၢ်ခိၣ်ကၠိဒီးဖးဒိၣ်လီၤ အဘၣ်ပူၤနၤ, လဲၤကွၢ်ယုၢ်မ့ၢ်တဘၣ်ဘၣ် ကလဲၤကွၢ်အီၣ်ကါနၤ, ပကွၢ်ယုၢ်ဘၣ်ညီက့, လဲၤကွၢ်ကါဒီးဘၣ်နီၤညီက့ ဒီပုၢ်ဝဲၢ်, ဘၣ်ဆိၣ်ဂ့ၤလီၤဝဲ, အီၣ်ဘၣ်ခံမံၤ, ကဲဒီပုၢ်ဝဲၢ် ပကထုလီၤဒီးပကယီဒီးခီ, ပကထုလီၤဒီးပကယီလီၤဒီးပကကၢ်ဒီးပညၣ်ဖိခီ, ညၣ်ဖိကၢ်ပကမၤလၢကယီကမူလီၤ ခုမနီၤ, ကယီကမူလဲၣ်ခုဘၣ်, ညၣ်ဖိနီၤ ပက ကယီကမူဒီးအံသၣ်စဲးတၢ်ဖီ ညၣ်ဖိဒီးတပူၤညါက့နီၤ ခုမနီၤ, နထိၣ်သ့းဝဲထံစဲးဒီး, ထိၣ်သ့းထံစဲး, တနၤဒီပုၢ်ဝဲၢ် မ့ၢ်မၤဒၣ်န့ၣ်, မၤန့ၣ် အမၢနၤကကအံၤနီၤ ကဲ မၤလီၤတၢ်ဖီဆၢတစဲးနီၤ, နီၢ်ကီၢ်ဒီး မ့ၢ်နီၢ်ဖိသၣ်ခါဒီး, ယနီၢ်ဖိသၣ်ခါဒီး, တၢ်ဖီဆၢလီၤတဲ, တိၤဖဲဒီးယၤန့ၣ်ထံၣ်, ယညၣ်ပ့ၤ, ယသၣ်နီၤဒီး, ယသၣ်နီၤလံ, ကယီကမူစဲး, မ့ၢ်ကယီကမူ, မ့ၢ်အိၣ်ဖဲမဲာ်ညါလဲၣ်, သးပှၢ်တၢ်ကမဲာ်ချံလီၤဖုလံ ဒီပုၢ်ဝဲၢ်, နီၢ်ခုမိၢ်လီၤဖုဧဲ, ကပာ်ကဲဒီးကိၢ်လိၣ်လိၣ်, ကီဒီးကယီဒံးအဒိတၢ်ဒုးဂ့ၤက့လီၤ, နကဲဘၣ်ကီၢ်လၤကဒီးခုဘၣ်, ဒီးယၤနကွၢ်မ့ၢ်တၢ်တလီၤဃာ်, တၢ်လၢညါခါယမိၢ်လဲၤထၢန့ၢ်ယၤဖဲလၢပှဲၤဟၢဒံးဧါဒီပုၢ်ဝဲၢ်, ယမိၢ်လဲၤထၢန့ၢ်ယၤဖဲလၢပှဲၤဟၢန့ၣ်ဒီး, ဒီးလၢညါခါ, ပာ်အီၣ်, ဒိၣ်ဃဲသဲးဒံးခါဒံးဧါ, ဒိၣ်ဃဲသဲးဘျီဒီး လၢညါတဝီနီၤ တမ့ၢ်လၢခံတဝီဘၣ်, လၢယတအိၣ်ဖျဲၣ်ဒံးဘၣ်န့ၣ်မး, ယမိၢ်လဲၤထၢန့ၢ်ဆိဝဲကၢ်သၢ ကဲနီၤ ဒီပုၢ်ဝဲၢ်, ပယုၢ်ညၣ်တ့ၢ်တီၤတၢ်တီၤတၢ်လံ ဒီပုၢ်ဝဲၢ်, ဘီထံဘၣ်လံဧါ, ပယုၢ်ညၣ်, ခွဲးကွၢ်, နီၢ်ခုဘၣ်, ဒီပုၢ်ဝဲၢ် ပဖၢလီၤခုထံလီၤ မၤကန့ၣ်လၢာ်က့ၤ, ယုၢ်ညၣ်နီၤ, မဲာ်သၣ်လၢအၢထီၣ်ရ့ရ့လီၤ, မၤလၢာ်က့ၤ ဒီပုၢ်ဝဲၢ် နကွၢ်လၢသိလဲၤလဲၤဒံးအီၤ, သိလဲၤလဲၤကိးညါဒံးဖျိးဒီးမဲာ်သၣ်တဘ့ၣ်ဒံး ဒိၣ်တၢ်ပိာ်ခွါလၢအၢထီၣ်တထံၣ်ဘီ, ခဲမုၢ်ဆ့ၣ် ယကမၢယမုၢ်ဂၤ, ဖုခွ့မိၢ်အီၣ်သကိးမ့ၢ်ဒီးယၤဒီး ယတၢ်လၢကွၢ်နီၣ်ယၤတဘၣ်ဘၣ်, ယလၢအၢထီၣ်ဒီး တၢ်ယမုၢ်ဂၤတဲဝဲဒိၣ်ထီၣ်က့ၤကတၢၢ်ဒီး ဖဲယခွါစိဧါတဘၣ်, ယမုၢ်ဂၤတဲဝဲ, ဒိၣ်ထီၣ်က့ၤကတၢၢ်လဲၣ် ခိရံယါခွါစိ, လိၣ်တ့ခိၣ်ဘၣ်မ့ၢ်ဧါ, လိၣ်တ့ခိၣ်ဘၣ်, တ့ခိၣ်ဒီးမုၢ်ဂၤအိၣ်တ့ၢ်လဲၣ်, ယမါအိၣ်တ့ၢ်ထံအီၤလီၤတဲဒၣ် ကဲ ဒီပုၢ်ဝဲၢ်နီၤ, ယုၢ်ညၣ်ဒီး ခုၣ်တံၢ်ကသူဒုးအီၣ်ဘၣ်တကိးနီၤ, ခုၣ်ခွါကျဲကျီဘၣ်ဂီၢ်လံ ဒီပုၢ်ဝဲၢ်နီၤ ပကဘိလီၤဆံးဆံးနီၤ, မ့ၢ်, အီၣ်ဘၣ်တကိးနီၤ ဒီပုၢ်ဝဲၢ်, မၤထံစဲးဖိက့နီၤ ခုမနီၤ, မီန့ၢ်နီၤ, မ့ၢ်, မီန့ၢ်ဒီးဘၣ်နီၤ, မ့ၢ်ဘၣ်, ပကကါတပညၣ်ဟီနီၤ, မ့ၢ်, ပှၤဒီပုၢ်ဝဲၢ်တနံၤညါအံၤဒီး, ပှၤသးပှၢ်တဲဝဲဒၣ်ဒီး အီၣ်ဘၣ်ဝံၣ်အီၣ်ဘၣ်ဆၢက့လီၤမး, လၢပဂီၢ်မးနီၤ ခုမနီၤ, ကဲတၢ်အီၣ်ကၢပအီၣ်ဝံၣ်မးနီၤ, မ့ၢ်, ဆိကမိၣ်ပဒီပုၢ်ဝဲၢ်ဒီး အီၣ်နီၤနီၤအီၣ်ဝံၣ်က့ၤ, ဝံၣ်, အဝံၣ်နီၤ, ညၣ်ကၢ်ဒီးနၢမူ, ညၣ်လံၣ်နီၤ ဒီပုၢ်ဝဲၢ် အလၢညၣ်လံၣ်, ညၣ်ဘၢအီၤဒီးနၢမူ, ညၣ်လံၣ်ဒီးညၣ်ကိၣ်နီၤ, ယုၢ်ညၣ်ဒီးနၢမူနီၤ ခုဘၣ်, တနံၤညါဒီး feed the smell good, right the smell good, တၢ်မ့ၢ်ကတဲဝဲလၢညၣ်ဘၢလီၤဒီးတဲတဘၣ်ဘၣ်မး ဘၣ်တဲလၢ feed ဘၢလီၤနီၤ, feed ဘၢဒီး smell good, တဲဘၣ်တစဲးဘၣ်တဲတစဲးလီၤမး, ဆိကမိၣ်ဒီး ပမုၢ်ဂၤတဲဘၣ်ပှၤဒီး ဒီပုၢ်ဝဲၢ်, ဘၣ်တကါမုၢ်နီၤက့လီၤ, နီၢ်တ့ၢ်ကျး, နီၢ်တ့ၢ်ကျးနီၤ ခုမနီၤ, ညၣ်ကိၣ်လၢဘိန့ၣ် ဘိသွါကတၢၢ်လီၤ ခုဘၣ်, တၢ်တဘိနီၤ, ဖးန့ၣ်လီၤနီၤ, လီၤတ့ၢ်, တကါမုၢ်မုၢ်လီၤ ဒီပုၢ်ဝဲၢ်, ကဲ ဒီပုၢ်ဝဲၢ် ပကကါလီၤလီၤနီၤ, ဘျီဒုးတပျၢ်ညါအံၤဒုး, ကါလီၤညါမ့ၢ်ဘျီ လဲၤက့ၤအီၣ်နီၣ်ဒီးန့ၣ်ဒီး ဟ့ၣ်ကခိးကွၢ်က့ၤ န့ၣ်က့ၤ, ကွၢ်န့ၢ်က့ၤယၤနီၤ ခိးဃၣ်န့ၢ်က့ၤယၤနီၤ, မ့ၢ်, ဘျီဒုးခဲကီး ပ, တၢ်သူမ့ၢ်မံၤလီၤဒုး ပကချီထီၣ်ပဘဲဆံလါ, မ့ၢ်, ဘျီဒုးပကတိၢ်ကၠီမး ဒီပုၢ်ဝဲၢ်, မ့ၢ်, အီၣ်ဘၣ်တကိးနီၤ ပကကါလီၤပညၣ်ဖိလီၤ ဒီပုၢ်ဝဲၢ်နီၤ, ယကလဲၤဒဲးဆိတၢ်ဒိးတၢ်လၣ်န့ၣ် ဘျီနီၢ်ခုမိၢ်ခိးကွၢ်န့ၢ်ဒၣ်ဝဲယၤန့ၣ်နီၤ, မ့ၢ်, ကဲ ဒီပုၢ်ဝဲၢ် ခဲခါအံၤဒုး ပကကွၢ်စံးဘျုးပ ယုၢ်ညၣ်ကသူလံနီၤ, ယုၢ်ညၣ်ကသူနီၤ ဒီပုၢ်ဒီဝဲၢ်, ယုၢ်ညၣ်ကသူလီၤအီၣ်လီၤအီဂ့ၤမး, ယုၢ်ညၣ်ခုၣ်တံၢ်ဒီပုၢ်ဒီဝဲၢ်, ယုၢ်ညၣ်ခုၣ်တံၢ်ကသူ, ယုၢ်ညၣ်ကျီဝံၤတလိၣ်, ကဲ ဒီပုၢ်ဒီဝဲၢ် ခဲခဲကပၢလီၤဒီးဘဲဆံၣ်ဒီးနီၤ, ပၢလီၤဒီးဘဲဆံၣ်ဒီးတစဲးဖိနီၤ ဒီပုၢ်ဒီဝဲၢ်, ပၢလီၤလၢ ယုၢ်ညၣ်ခုၣ်တံၢ်ကျါနီၤ, ခဲခဲဒုးနီၢ်ခိပၢ်လဲၤက့ၣ်အီၣ်နိၣ်ဒီးနီၤ ဒီပုၢ်ဒီဝဲၢ်, ယုၢ်ညၣ်ခုၣ်တံၢ်ကသူနီၤ ဒီပုၢ်ဒီဝဲၢ်. ညၣ်နၢနၢနီၤ ဒီပုၢ်ဝဲၢ်, ခံဒုလၢနီၢ်ဒိၣ်က့လီၤ, ယုၢ်ညၣ်ခုၣ်တံၢ်ဒီပုၢ်ဝဲၢ်, ဒုးတၢ်လီၤဒီး ညၣ်ဖိဘၢ ဒီးညၣ်ဖိကၣ်နီၤ ဒီပုၢ်ဒီဝဲၢ်, ခဲဒုး ပကအိၣ်ခိးဆိတထံၣ်ဖိနီၤ ဒီပုၢ်ဒီဝဲၢ်, အိၣ်ခိးလၢပတၢ်ဆံၣ်မ့ၢ်ဘဲ, ပကကၠီလီၤလီၤ, ဒီးပကကၠီလၢပ ဘဲဆံၣ်လၣ်နီၤ ဒီပုၢ်ဒီဝဲၢ်, ပတိကၠီနီၤ, ဒီးမူသံသိနီၤ ဒီပုၢ်ဒီဝဲၢ်, ခိးဆိထံၣ်ဖိနီၤ ဒီပုၢ်ဒီဝဲၢ်, ယုၢ်ညၣ်လီၤအီၣ်လီၤဂ့ၤမးနီၤ ဒီပုၢ်ဒီဝဲၢ်, တဘၣ်တကိးနီၤ, ကဲ ဒီပုၢ်ဒီဝဲၢ်နီၤ ယုၢ်ညၣ် ယုၢ်ညၣ်မံလံ ခဲခဲဒုး, ယုၢ်ညၣ်ခုၣ်တံၢ်မံလံနီၤ ဒီပုၢ်ဒီဝဲၢ်, ထံအိၣ်အံၤတကးဒါနီၤ, ယုၢ်ညၣ်ခုၣ်တံၢ်နီၤ ဒီပုၢ်ဒီဝဲၢ်, ယုၢ်ညၣ်ခုၣ်တံၢ်အီၣ်ဘၣ်တကိး, ယုၢ်ညၣ်ထံသ့လံ, ခုၣ်တံၢ်ဘဲလံနီၤ ဒီပုၢ်ဒီဝဲၢ်, ပကၠီလီၤပယုၢ်ညၣ်လီၤနီၤ, ကၠီလီၤယုၢ်ညၣ်ဘၣ်ပကဒိအီၤလၢပဘဲဆံၣ်ဒီးနီၤ ဒီပုၢ်ဒီဝဲၢ်. ကၠီလီၤယုၢ်ညၣ်လံ ဒီပုၢ်ဒီဝဲၢ်, ပကၢ်သ့အီၣ်ဆိပညၣ်, ညၣ်ကၢ်ထံနီၤ ဒီပုၢ်ဝဲၢ်, ကၢ်ထီၣ်ပညၣ်ကၢ်ဝံၤမးကဒိအီၤလၢဘဲဆံၣ်ဒီးနီၤ ဒီပုၢ်ဒီဝဲၢ်. ကဲ ဒီပုၢ်ဝဲၢ်နီၤ ခဲခါဒုး လဲၤဒဲးအီၣ်တၢ်ဒိးဝံၤလံနီၤ, ပခၢၣ်သွံၣ်ထီၣ်နီၤ ပကမၤလီၤဒီးသိတစဲးနီၤ, ဒီးကဲပမၤဒီးရိၣ်ဒံးတစဲးမး, ပမၤဒီးသိတစဲးဖိ, ဒဲးဒီဒူၣ်မး ဒီပုၢ်ဝဲၢ် လၢပာ်လၢန့ၣ်န့ၣ် က့ၤကၠီအီၣ်ဂ့ၤမုၢ်ဂၤ ခဲမုၢ်ဆ့ၣ်ကမၢမုၢ်ဂၤအီၣ်မ့ၢ်တယၤမး, နီၤ, ခုမိၢ်ကၢ်ယညၣ်မံၤန့ၣ်နီၤ, ဒီးဒ်ကထီၣ်အိၣ်လီၤမ့ၢ်, ဒီပုၢ်ဝဲၢ်လီၤအီၣ်လီၤအီလီၤနီၤ ညၣ်ကိၢ်ညၣ်လံၣ်နီၤ ခုမိၢ်နီၤ, ဝံၤဝံၤလီၤယၤဖျဲၣ်တဲ, ညၣ်ကိၢ်ကၢ်ဝဲဒုးလီၤအီၣ်လီၤအီဂ့ၤမး ဒီပုၢ်ဝဲၢ်, ညၣ်ကိၢ်ထံကျိဒုး, ဒီပုၢ်ဒီဝဲၢ်, ညၣ်ဖိဘၢ, ညၣ်ဖိဘၢသ့ၣ်မံၤလံ, ညၣ်ဖိဘၢဒုးယတဟ့ၣ်ဒိးမူနီၤဖျါဒံး, အမံၤလံ, အမံၤလံ, အပျိကၢ်ဘၢဘၢန့ၣ်ဒီး မ့ၢ်ဒီး, ထံအပျိ, ယကၢ်မံၤဆိလၢညၣ်ဒီး, ဘၣ်ဒီး, အနီၢ်ကီၢ်န့ၣ် ဘၣ်ကၢ်ကၢ်ကၢ်ဟီ, ကၢ်ကၢ်န့ၣ်ဘျီကယီလၢထီဘၣ်ဒီး, အဝဲပျိကၢ်ဒီးဆိကမိၣ်မံၤဝဲန့ၣ်, အမံၤလဲၣ် ယမ့ၢ်ဆိကမိၣ်လၢမံၤလီၤမံၤလီၤယဲ, မ့ၢ်ယၤ, မံၤလီၤနီၤ, တၢ်ဒိအီၣ်ဆိ, ဘဲဆံၣ်ဒီးမၤနိၣ်ဒီး, ဘဲဆံၣ်ဒီးဆိနီၤ, ပှၤတၢ်ကမူၣ်ဖဲလီၤနၤ, ဒိဘဲဆံၣ်ဒီးဆိ, ဘီထံကဲးကဲးလံ, ဘီနီၤကဲးဒံးဘိ, ဘီထံနီၤကဲးမၤထံကဲး, ကဲဒီပုၢ်ဝဲၢ်ကဘိဒီးထံတစဲးဖိနီၤ, ခိးတစဲးဖိနီၤ ဘျီဘဲဆံၣ်ဒီးဘဲဘျီဒီး ပကဖၢလီၤဒီး မူဂ့ၢ်သူမူဂ့ၢ်သၣ်လီၤနီၤ ခုမိၢ်ဝဲန့ၣ် မူဂ့ၢ်သၣ်ဝံၤလံ, တိဘျဲးလီၤဝံၤလံ, လီၤဒီးဘဲဆံၣ်ဒီးဒုးတၢ်တၢ်လီၤမး, အဘဲလီၤဒီး ပကဆူဘျဲးလီၤဘျီဒီး ပကဖၢလီၤဃုမူဂ့ၢ်သၣ်, ပကဖၢလီၤတၢ်ဆၢကတီၢ် ပချီပတၢ်ဒီးတၢ်တၢ်, ဘျီမံၤလီၤဒီးဝံၤဟီမူကၠိလီၤအီၣ်ဘၣ်တကိးဟီ ပညါလီၤဘဲဟီလံ, ကဲဒီပုၢ်ဝဲၢ်နီၤ ဘဲဆံၣ်လၣ်ဘဲလံ ဒီပုၢ်ဝဲၢ်နီၤ, ဘဲဆံၣ်လၣ်နီၤ, ဘဲလီၤကပီၤလံနီၤ ခုမိၢ်နီၤ, ပကၠီလီၤလီၤ ဒီပုၢ်ဝဲၢ်နီၤ, ကဲစးလဲၣ်နီၤ ပကၠီလီၤ ပျးလၢဘဲဆံၣ်လၣ်တိၢ်နီၤ တနံၤညါ ဒီပုၢ်ဝဲၢ် အီၣ်ဘၣ်တကိး, ဘျီဘၣ်ယမုၢ်အမုၢ်တ့ၢ်မးလီၤခါ ဆၢကတီၢ်ခါဒီး ပကတိၢ်လီၤဘဲဆံၣ်လၣ်ဒီး ပကဒိထီၣ်ပကနိၣ်ဒီးနီၤ ဒီပုၢ်ဝဲၢ်, အမံၤချ့, စဲးဖိနီၤ ခုမိၢ်နီၤ, ဆိကမိၣ်ဝံၤလီၤယၤ, ခၢၣ်သုဝဲမံၤမံၤတမံၤမံၤန့ၣ် အဘိဆၢမး နိၣ်ဒီး ဒီပုၢ်ဝဲၢ်, ဆၢတပှၢ်တၢၢ်လီၤ ဒီပုၢ်ဝဲၢ် လၢညါပတသ့ၣ်ညါအီၣ်ဘၣ် ဒီးမၤ, မ့ၢ်, ပသ့ၣ်ညါအီၣ်ဘၣ်, ပမုၢ်ဂၤဒီးပကၠီတဲဘၣ်ပှၤနီၤ, မ့ၢ်, အ smell good, ပှၤခိးဘ့ၣ်ပူၤလီၤတိၢ်လၢ, ပှၤခိးဘ့ၣ်ပူၤဒုး ဘၣ်ဒီးဒုး, တလိၣ်ဘၣ် ဒ်မ့ၢ်ပှၤခိးဘ့ၣ်ပူၤန့ၣ် အိၣ်ဒီဒူၣ်ဒီး ပတသ့ၣ်ညါဘၣ် ဆိကမိၣ်သးလၢတအိၣ်ဘၣ်ဟီ, ဒီးမုၢ်ဂၤတဲအါဘျီဟဲကွၢ်မၤဘျီမုၢ်ဟး, ယမံၤပှၢ်ဟဲ, ယမံၤပှၢ်ဟးပဲာ်ထီၣ်ဝဲ တလိၣ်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 ခီၣ်ဘိခိၣ်န့ၣ်, တၢ်မ့ၢ်လၢယထီၣ်ဒဲးအီၤလၢခိးဘ့ၣ်ဝဲခါအီၤဒီး အကဲဒ်သိးခိးဘ့ၣ်လၢ ကစၢ်တမၤအီၣ်ဘုဘၣ်ယၤ, ယန့ၣ် ကတၢၢ်ဝဲအခိၣ်ဒိတစဲးနီၤ, ဒီးဒုးပက မၤလီၤဃုာ်ဒီးမူဂ့ၢ်သၣ်ကလီၤ, တလိၣ်ဆူဘျဲးဘၣ် အဘျဲးလၢလဲၣ်ဒီပုၢ်ဝဲၢ် အဘျဲးလံမး, မ့ၢ်ယမုၢ်အမုၢ်န့ၣ် တဲဝဲဆူၣ်မးနီၤ, မုၢ်အမုၢ်အိၣ်လၢဟံၣ် အိၣ်လၢဒဲး အတဲဆူၣ်မး, တဲဆူၣ်မးဘျီ တံၤနိမကွ့အီၤဒီး တံၤနိမကွ့ဒိၣ်တၢ်ဂ့ၤမး, ဒီပုၢ်ဝဲၢ်နကွၢ်နီၤ မုၢ်သၣ်ဒီး ပသၢဂီၤပသၢဝါနၢနၢလီၤ, လီၤဝဲဖိယဲၢ်ဖၢလီၤမုၢ်ကီး, မ့ၢ်ဧါ, ဝံၤ, အဝဲဒၣ်ယတံၤနိမကွ့န့ၣ် အဝဲဒိၣ်တၢ်ဂ့ၤမး, နီၢ်မုၢ်ကွံတဲဝဲ ပှၤနီၢ်မုၢ်ကွံခဲလၢာ်ခဲဆ့ ပှၤဒိတၢ်ဂ့ၤသးလီၤ. မ့ၢ်မ့ၢ်. ကဲ ပကဖၢလီၤမုၢ်ဂ့ၤသးလီၤ ဒီပုၢ်ဝဲၢ်နီၤ. ဘၣ်ဂီၤလံနီၤ အခိၣ်ဒိၣ်ဒုးအိၣ်ပူၤဘိဘိဒံး အခိၣ်ဒိၣ်ကျါဒီး ပကအီၣ်ပှဲၤအီၣ်ပှဲၤက့ၤမး နီၤ. အီၣ်ဘၣ်တကိးလၢဘဲးဆံၣ်ဒီးသိနီၤ ဒီပုၢ်ဝဲၢ်. အီၣ်ပှဲၤလၢဘဲးဆံၣ်ဒီးသိထံဒီပုၢ်ဝဲၢ်. ဆိကမိၣ်ကဝံၤ. ယအီၣ်ယုၢ်ညၣ်န့ၣ်လၢ်လၢကဘၣ်. သ့ၣ်ညါဘၣ်ဒီး ဒီးသးပှၢ်ထီၣ်ပယီၤကဲဒုးတိၢ်န့ၢ်ဧါ. ယအီၣ်ကယီၤလၢ်န့ၣ်လၢ်. သ့ၣ်ညါလၢၤဘၣ်ဒီး ဒီပုၢ်ဝဲၢ်ဝဲခိးကွၢ်ကွၢ်တထံနီၤ. ယအီၣ်နိၣ်ဒိးကန့ၢ်ဒံးဧါ. နဖၢလီၤဒီးအံသၣ်တၢ်ဖိဆဲးလံဧါ. ဖၢလီၤတၢ်နီတမံၤဒံးဘၣ်. ဖၢလီၤဒံးဘၣ်နီၤ. တိၢ်လီၤယဲန့ၣ်လီၤ. ပှၤဝံၣ်ဝဲယၤဝဲန့ၣ်နီၢ်ဃုမၢ. လီၤတံၢ်ကျါနီၤ. ပကဘိလီၤသိလၢကၠီလီၤနီၤ ပသိတကဲက့ၤလီၤနီၤ. လီၤကီၢ်ဒ်သိဒ်အါဒ်ဂ့ၤလီၤနီၤ သိသးကဲနီၤ. ဘၣ်လဲၣ်ကဘၣ်. ဖၢလီၤအံသၣ်တၢ်ဖိဆဲးလီၤ ဒီပုၢ်ဝဲၢ်နီၤ. ပနိၣ်ဒိးဒီးကလၤထီၣ်ကယီကယီလံက့လီၤ. တနံၤအီၣ်သိလၢတကိးညါမ့ၢ်ကဘၣ်ဝဲဒၣ်န့ၣ်. ဒီးသိတကိးအံၤဒုး တၢ်အီၣ်ဘျုးမံၤယဲဒီး ဆိကမိၣ်တဘၣ်သိတကိးအံၤလၢနာ်က့သ့ၣ်ဒီး ပတဘီၣ်ဟီၣ်ဒံးဘၣ်. နဂီၢ်ကယၤ. အနီၢ်ကီၢ်ဝဲလီၤတံၢ်ကျါ. ဘၣ်မၤအံသၣ်အါမ့ၢ်န့ၣ်န့ၣ်. အါမ့ၢ်န့ၣ်န့ၣ် ကဲထီၣ်တၢ်ဆံၣ်နီၤ. တၢ်ဆံၣ်ယတၢ်ဟဲယဲနီၢ်ကဘၣ်. ဘၣ်လံ. ဘၣ်ဘၣ်ဘၣ်. ဘၣ်နီၤ. ယမ့ၢ်ဖၢလီၤအါဒီး ယမါအ့န့ၢ်ယၤနီၤ ဒီပုၢ်ဝဲၢ်နီၤ. ယမါမ့ၢ်ဖၢအါထီၣ် ယမါမ့ၢ်မ့ၢ်ဖၢအါထီၣ်ဒီး ယကဘၣ်ဖၢလီၤ. ဒီးအဝံၤလံဒီးကဘၣ်. ပကကၠီၣ်ဒီးကဲမး. နိၣ်ဒိးဒုးတၢ်တၢ်ဖိမံလီၤ. မ့ၢ်. တၢ်တၢ်လီၤဒီပုၢ်ဝဲၢ် နိၣ်ဒိးဒုးလီၤဘဲထီၣ်ဒံးဘၣ်. ဆိကမိၣ်လၢလီၤဘဲလံ ကတဲဝဲဒီပုၢ်ဝဲၢ်လီၤဘဲလံဒီး တလီၤဘဲဝဲနီၤ ဃုမၢနီၤ. အီၣ်ဘၣ်တကိးဒီးနိၣ်ဒိးနီၤ ဒီပုၢ်ဝဲၢ်. အီၣ်ဒီးနိၣ်ဒိးဒီးလံဒီပုၢ်ဝဲၢ် ဘၣ်ခံဂၤကဲပနၢ်လီၤ. မ့ၢ်. ပနၢ်ဖိပနၢ်လံၤဒၣ်. ပနၢ်ဒီးအီၣ်ဝဲဒၣ်န့ၣ်တဲ. မ့ၢ်. ပနၢ်အီၣ်ဝဲဒၣ်ပဝဲန့ၣ်. ပနၢ်တအီၣ်ဘၣ်ကျီတအီၣ်ဘၣ်တၢ်လီၤ နီၤ ဃုမၢ. ပအီၣ်ဒၣ်ပနၢ်ခံဒ်န့ၣ်. ပနၢ်ဟူခံဒ်နီၤ ဒီပုၢ်ဝဲၢ်နီၤ. နိၣ်ဒိးဒီပုၢ်ဝဲၢ် အိၣ်ခိးထံဖိနီၤ ထံဖိလီၤဘဲ ဘျီပကၠီလီၤပဒိ ဒိနၢမူလၢမူသၣ်စဲးနီၤ. ဒိနၢမူထီၣ်လီၤဝဲဘၣ်ဂီၢ်လဲၣ်. မ့ၢ်. ခိးတၢ်တၢ်နီၤ ဒီပုၢ်ဝဲၢ်နီၤ. ကဲ ဒီပုၢ်ဝဲၢ် ပနိၣ်ဒိးဘဲလံနီၤ တခီညါဒီး ပကမၤအီၣ်ဖဲပီၣ်ဘဲပီၣ်ဘဲလီၤနီၤ ဃုမၢနီၤ. နိၣ်ဒိးနီၤ ဒီပုၢ်ဝဲၢ်. ကိးခီကိးခီဒီး ပမၤအီၣ်ဒီးအဘျ့ၣ်ကလၢာ်မးနီၤ. ပမၤအီၣ်ပှၤလၢပီၣ်ဘဲဘဲ. ယမုၢ်ဂၤကညီဃီတဲဝဲဒၣ်ဝဲဒီး အမ့ၢ်ပီၣ်ဘဲပီၣ်ဘဲဒီးန့ၣ် သူၣ်အီၣ်ဝံၣ်မး. စီလီၤလီၤသူၣ်အီၣ်ဝံၣ်မး. ကဲ ပကသူၣ်အီၣ်လၢခံတခီနီၤ. ကသူၣ်အီၣ်ပမုၢ်ဂၤလၢခံတခီနီၤ ဃုမၢနီၤ. တခီညါဒီး ပကအီၣ်ဆိကါအံၤလီၤနီၤ. ဒီပုၢ်ဝဲၢ်နီၤ မံၤန့ၣ်နီၤ. လီၤတံၢ်ကျါလီၤ ဒီပုၢ်ဝဲၢ် ဝံၣ်ဒီးလံနီၤ. ပကဒိဟီၣ်ပမုၢ်ဂ့ၤတိၢ်တစဲးဖိမး. ပကမၤကိၢ်ထီၣ်တစဲးနီၤ. အီၣ်တၢ်ကိၢ်ဒီးဒိတၢ်ဂ့ၤတစဲးမးနီၤ. ခိးတကၠိဖိဒီပုၢ်ဝဲၢ်လီၤ ပအီၣ်ဘၣ်တကိးနီၤ. ကဲ ဒီပုၢ်ဝဲၢ်နီၤ ပဘဲဆံလါဒီးဘဲလံနီၤ ဖဲညါဒီး လီၤတံၢ်ကျါ. ဘဲဆံဒီးကိၢ်နီၤ ဒီပုၢ်ဝဲၢ်. ဝံၣ်လီၤယၤ. ကဲ ပကကၠီလီၤလီၤ ဒီပုၢ်ဝဲၢ် ပအီၣ်ဘၣ်တကိးနီၤ. ဖဲညါဒီးလီၤဘဲလံ. ဒီး ယွၤကရ့ၣ်ဒီး စမဲအီၣ်ကဒီး အကယါမံၤဝဲဂၤဃ့သ့ ဒီပုၢ်ဝဲၢ်နီၤ. အီၣ်ဘၣ်တကိးနီၤ ဒီပုၢ်ဝဲၢ်. ပကဘျၢလီၤဟီဘျီ ပအီၣ်ဘၣ်တကိးဟီနီၤ. ကဲ ဒီပုၢ်ဝဲၢ်နီၤ တနံၤညါဒီး ပတဲအီၣ်တဲအီၣ်ဝံၤလံနီၤ. ဃုအီၣ်ဃုအီၣ်မုာ်မး ဒီပုၢ်ဝဲၢ်. ဃုအီၣ်ဘၣ်ညီညီလီၤ တနံၤညါဒီး မုၢ်ဟါလီၤဒီး လဲၤဒိးအီၣ်ဒီးမုၢ်ဟါမး. မုၢ်ဟါဖးဒိၣ်ဘျီနီၤ ခုမိၢ်ဒီးတဲထီၣ်မူဘျီဒီး တန့ၢ်ဒိးဟ့ၣ်ဘၣ်ဒီပုၢ်ဝဲၢ်ဘၣ်မးနီၤ. ဘၣ်မၤဖိဖဲတၢ်တခါန့ၣ်မးနီၤ. အကဲမုၢ်ဝါဟီဒီး ယနီၢ်ခုမိၢ်မံတဂ့ၤထဲဘၣ်မးနီၤ. ယဘၣ်လဲၤကွၢ်ဒီးတဂၤလီၤ. ဘျီဒီးပဟဲ ပလဲၤကွၢ်ဘျီဒီး မုၢ်နၤဟီဒီး မူခိၣ်စူၤဖးဒိၣ်လီၤ ဆိကမိၣ်ဒီး အဝဲကးကဘၣ်မး. ဒီးပဟဲကွၢ်ဒီးဘၣ်ညီယဲ ဒ်အီၣ်ဒီးနိၣ်တၢ်ဒိၣ်ဒီးနီၤ ဒီပုၢ်ဝဲၢ်. အကဲညၣ်ဖိဘၢနီၤ. ညၣ်ဖိဘၢဒီးညၣ်ဖိကါနီၤ. ဒီးပအီၣ်ဘၣ်တကိးနီၤ ဒီပုၢ်ဝဲၢ်. ဖဲဒီးဘဲဆံလါတိၢ်နီၤ. ဘဲဆံလါတိၢ်မုၢ်ဂ့ၤသူတၢ်နမုၢ်နသွါ ယုၢ်ညၣ်ခုၣ်တံၢ်လၢကပၢၤပူၤအိၣ်ဒံးတနီၤဒံး ဒီပုၢ်ဝဲၢ်. အိၣ်တအါလၢၤဘၣ်မး အိၣ်က့ၤတစဲးဖိနီၤ. အဝဲတကျိးဒီးတကြီဘၣ်. နိၣ်ဒိးခၢၣ်သွံဒီပုၢ်ဝဲၢ် အီၣ်ဘၣ်တကိး ဒီးပယီၤလၢကယီၤဖီနီၤ. အီၣ်ဘၣ်တကိးနီၤ ဒီပုၢ်ဝဲၢ်. ပယီၤဖီခံဖီန့ၣ် ဆိကမိၣ်န့ၣ် လၢနဂီၢ်လီၤမး. ကဲ ဒီပုၢ်ဝဲၢ် ပတတဲအါလၢၤဘၣ် ပအီၣ်ဘၣ်တကိးဟီနီၤ. ဆိကမိၣ်ဒီးကဝံၣ်လီၤတံၢ်ကျါလီၤဝဲဒီး ဝဲဒီး OK လီၤ. Red ဒီး ဆိကမိၣ်ဒီး yummy လီၤနီၤ. ခါဒီး smell good လီၤ. ဆိကမိၣ်ဒီး fit လီၤဒီးသု အဝဲအ yummy ကဲလီၤနီၤ. တနံၤညါကအိၣ်ဆဲ yummy လီၤ ဆံၣ်မံၤဒီးကအိၣ်ဘဲဆံလါလိၤလီၤ. ကဲ ပယၤဘၣ်တကိးဒီပုၢ်ဝဲၢ်ဒီး အဘၣ်တကိးဒီပုၢ်ဝဲၢ် နၢမူက့ၤမး ညၣ်ဖိဘၢ ညၣ်ဖိဘၢဒီးနၢမူ မၤပယၤဝဲသ့ၣ်ဘဲဆံလါန့ၣ်နီၤ ဒီပုၢ်ဝဲၢ်နီၤ. မၤဝဲသ့ၣ်ဘဲဆံလါတိၢ်တဘျီ ညၣ်ဖိဘၢနီၤ ဒီပုၢ်ဝဲၢ် ညၣ်ဖိဘၢ လီၤအီၣ်လီၤအီၣ် ဝဲဘဲဆံလါစ့စ့လီၤနီၤ ဒီပုၢ်ဝဲၢ်နီၤ. မ့ၢ်သးဒီးနၢနၢလီၤဝဲဒီး ယပျးနီၢ်ခုပညၣ်ဖိဘၢ နီၢ်ခုမး တၢ်ဘျုး ညၣ်ဖိဘၢနီၤ ဒီပုၢ်ဝဲၢ် ဒ်သိး ပှၤဘၢကိၣ်လီၤခုမးနီၤ. ဘဲဆံလါတိၢ် နီၢ်ခုမး ဘဲဆံလါတိၢ်န့ၣ် နကကွဲမး တနံၤတၢ်အီၣ်တၢ်အီလၢပှဲၤ ဒီပုၢ်ဝဲၢ် အီၣ်ဘၣ်တကိးနီၤ ဒီပုၢ်ဝဲၢ် အယိဘိ အီၣ်ဘၣ်တကိးမံၤလၢဒဲဒီးလံ ဘဲဆံလါတိၢ်ဒီးနမၤမိၢ်သၣ်အကဲကဒီး ဒီပုၢ်ဝဲၢ် အယါမံၤလီၤမး. ဝံၣ်မး ဝံၣ်တပှၢ်တၢၢ်လီၤ အီၣ်ဘၣ်တကိးဒီပုၢ်ဝဲၢ်. နိၣ်ဒိးနီၤ ဒီပုၢ်ဝဲၢ်. မ့ၢ်မးနၢမူမး ဆၢမး ဒီပုၢ်ဝဲၢ်. ယညၣ်ဝံၣ်မးဒီပုၢ်ဝဲၢ်, ပျဲလၢညၣ်ဖိဘၢဒံး, ညၣ်ဖိဘၢနီၤအံၤဒီပုၢ်ဝဲၢ်, ညၣ်မူမး, ဝံၣ်မး, အနံၤညါဒုးဒီပုၢ်ဝဲၢ်, လီၤတံၢ်ကျါလီၤ, ညၣ်ဖိဘၢဒုးဝံၣ်ဝံၣ်ဟဲဟဲလီၤဒီပုၢ်ဝဲၢ်, အဘၣ်တကိးနီၤ, ကယီဖီကယီလၢ်, လီၤတံၢ်ကျါဒီပုၢ်ဝဲၢ်. ဝံၣ်မး, ဘဲဆံလၢတိၢ်နာ်က့သ့ၣ်ဒုးဒီပုၢ်ဝဲၢ်, ဝံၣ်လီၤတံၢ်ကျါ, ယုၢ်ညၣ်, ယုၢ်ညၣ်ဒီးခုၣ်တံၢ်, ဝံၣ်မး, ဒီပုၢ်ဝဲၢ်, ဘဲပ့ၤတပှၢ်, ကဒုလီၤ. ပှၤခုၣ်တံၢ်လိၣ်ဘဲပ့ၤကလၢတဲဒၣ်အါယၤဘၣ်ဒီပုၢ်ဝဲၢ် ဒ်သိးအဲၣ်ဒိးခါတန့ၢ်လၢၤဘၣ်နီၤ, အဝဲပ့ၤဒိၣ်ကလၢ အီၣ်ဘၣ်ဒီးယုၢ်က့ၤ တနံၤညါ အီၣ်ဘၣ်ဒီးညၣ်က့ၤ အီၣ်ဘၣ်တၢ်လၢခိလၢထံက့ၤဒီပုၢ်ဝဲၢ်နီၤ, အဘၣ်သးပှၢ်တဲဒ် အီၣ်ဘၣ်တၢ်နၢဃိဒီးတၢ်နၢဆှံလီၤနီၤ ဃုမနီၤ, ဝံၣ်မးလၢပှဲၤဒီပုၢ်ဝဲၢ်, အတံၢ်ကျါ ကဲကဲဘၣ်ဂ့ၤမး, ဝဲဒုး ဝံၣ်ကိးမီၤ, အဘၣ်တကိး, ဃုတၢ်နသ့ၣ်နီၣ်ဘှံးန့ၣ်ဘၣ်, ဝံၣ်မးဒီပုၢ်ဝဲၢ်, နိဒိးကျါသ့ၣ်, ဝံၣ်တပှၢ်, ဝံၣ်ကိးမီၤ, ဝဲ တဝံၣ်ဘၣ်ဒီးဃုတဘၣ်ဘၣ်နီၤ ဃုမနီၤ, ဆိသးလၢဘဲဆံလၢတိၢ်တဝံၣ်ဘၣ်ဒီး အလီၢ်ခံမ့ၢ်ဝဲသ့ စံးဘဲစံးဘဲဝံၣ်မး, ညၣ်ဖိဘၢဒီပုၢ်ဝဲၢ်, နီၢ်ဝၤပိၢ်ယၤ နီၢ်ဝၤပိၢ်ယၤပတၢ်ဝဲ, ဒီးကယီၤသံသိဝံၣ်တပှၢ် ဖျၢၣ်, အနၢမးညၣ်, ဖျၢၣ်ကျါယအါတၢ်ဒုးယဲတၢ်ဒုး, အကဲမ့ၢ်လၢတၢ်ကိးပူၤလၢန့ၣ် ဖျၢၣ်ဟဲဒံးနီၤဝဲ, အမ့ၢ်တၢ်ချၢဘူၣ်ဘၣ်, အမ့ၢ်လၢတိၤခိၣ်ကၠီတဘူၣ်ဒီး မ့ၢ်မ့ၢ်လၢတၢ်ချၢန့ၣ် တၢ်ကပီၤဒိၣ်နီၢ်ကဘၣ်နီၤ, ဘၣ်ပျံၤဖျၢၣ်ဖျၢၣ်အါမး, ဖျၢၣ်သးကန့ၢ်နီၢ်ကမိၢ်ပၢညါအံၤမးတၢ်ဖီၣ်နၤဘၢလိာ်ဝဲဒီပုၢ်ဝဲၢ်ဒၣ်, ဝံၣ်မးဒီပုၢ်ဝဲၢ်, ကယီၤဖီဒီးနၢမူကယီၤလၢနၢမူလီၤတံၢ်ကျါ, ဝံၣ်မး, နဘီနီၤ, ထံဂၤ, နနၢလီၤ, နနၢလီၤတနံၤညါ, အမ့ၢ်တကိးဒီပုၢ်ဝဲၢ် ပှၤဝံၣ်တပှၢ်ဒီပုၢ်ဝဲၢ်, ဝံၣ်လီၤတံၢ်ကျါ, တံၢ်ကျါ, ညၣ်ဖိကၣ်နီၤဒီပုၢ်ဝဲၢ် ညၣ်ဖိကၣ်, ကဲလီၤနီၢ်ခုမိၢ်ဒ်, နီၢ်ခုမိၢ်မဲာ်ဆှးအံၤ, မဲာ်ဆှးဘၣ်, နီၢ်အါ ပှၤညၣ်ကိၢ်နီၤဒီပုၢ်ဝဲၢ် ညၣ်ကိၢ်က့ညၣ်လံၣ်က့နီၤ, ညၣ်ကိၢ်ဒီးညၣ်လံၣ်လီၤနီၢ်ခုမိၢ်နီၤ, ပဘၣ်တကိးနီၤဒီပုၢ်ဝဲၢ်နီၤ ပကပာ်လီၤဖဲလီၤနီၤ, ပဘၣ်တကိးဝံၣ်မး, ညၣ်ဖိဘၢဝံၣ်မး, ညၣ်ဖိဘၢ ညၣ်ဖိကၣ်ဒ်ဆိကမိၣ်ကဝံၣ်လီၤ, ဒီးဘဲဆံလၢ်ဒီပုၢ်ဝဲၢ် ဘဲဆံလၢ်တိၢ်သ့ၣ်လီၤတံၢ်ကျါယဲလီၤ ဒီးနိဒိးလၢဝံၣ်တပှၢ်လီၤ, ပှၤတနံၤညါဒ်ဒီပုၢ်ဝဲၢ် ဝဲပကတဲဒီးလၢယါမံၤပြးလီၤနီၤ, ယါမံၤကိးလိၣ်ဒဲးလီၤဒီပုၢ်ဝဲၢ်, ပဘၣ်တကိးနီၤ, ဝံၣ်ကိးမီၤ, ကိးမီၤ, ဖျၢၣ်ကျါပျံၤက့ၤ, ဝံၣ်မး, ဘံပှၢ်မုၢ်ဖျၢၣ်, ညၣ်ကိၢ်ဖးဒိၣ်နီၤဒီပုၢ်ဝဲၢ်, တၢ်ဘျုး ဝံၣ်မးဒီပုၢ်ဝဲၢ်, အဘၣ်တကိးနီၤဝဲ, ယကံဒုဒီပုၢ်ဝဲၢ်, ဝံၣ်မး, တနံၤညါဒုး, နနၢလီၤဒီပုၢ်ဝဲၢ်, အဘၣ်တကိး, ယုၢ်ညၣ်လဲၤလဲၤယၤဝဲ ခံဒုးနသ့ၣ်ညၣ်နၢယဲနီၤ ခုမနီၤ, နီၢ်ဒိၣ်ယဲယုၢ်ခံဒုး, ညၣ်နၢနၢ, ယုၢ်ညၣ်နၢနၢ ညၣ်ဖိနၢနၢဒီပုၢ်ဝဲၢ်, ဝံၣ်မး, ဝံၣ်သိးဆၢနၢမူဒီပုၢ်ဝဲၢ် အဘၣ်တကိး, ဝံၣ်မး, မ့ၢ် ကွၢ်လၢဝံသိဆၢနၢမူလီၤဝဲ, တမ့ၢ်ကယါမံၤ ပြးနီၤ ဃုမနီၤ. ယကံဒုးနီၤ ဒီပုၢ်ဝဲၢ်, ကွၢ် ဝံမး, ဝံကီးမီၢ်. ဒုးညၣ်လဲၤလဲၤလီၤ ဒီပုၢ်ဝဲၢ် အီၣ်ဘၣ်တကိး, ညၣ်နၢၤနၢၤလီၤယဲဒုး, ခံဒုး, အကဲအီၣ်ဝဲလၢယုၢ်ဝါမဲာ်ခါဘ့ၣ်တဲာ်ကဲနီၤ ဃုမနီၤ, ယုၢ်ဝါမဲာ်ဒုးမိၢ်ပှၢ်ဝဲတဒုး. ဝံဝံကးကးလီၤ ဒီပုၢ်ဝဲၢ် အီၣ်ဘၣ်တကိးနီၤ, ဝံမး, ဝံဒ်ကူလီၤယၤ, ဝံဒ်ကူလီၤ, ကူကၠီ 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 ကူကၠီ, ကူကၠီန့ၣ်ကဲမနုၤလီၤ, ကူကၠီန့ၣ်ကဲ အကၠီကဒီး, ကၠီဒိၣ်နီတဘ့ၣ်ဒီး, ကူကၠီန့ၣ်ကဲဒ်သိး, ကူဒ်ကဲဒ်သိး, ကဒီး, အဂ့ၤဧါ, မၤတံၢ်ကျးဘၣ်နီၤ, ကူကၠီ ဒ်, နီၢ်ဒီးဝံမး, ကူကၠီ ကၠီလၢနၤဝံဃီ, ယါမံၤဝံ, ဂ့ၤဒိၣ်မးမ့ၢ်ကၠီ, ညၣ်လံနီၤတဝဲ, ပှၤနကါဆၢမးတဝဲ, ဝံမး. ကယီဒုး အလၣ်အနၢမူအဖီနၢမူဒီပုၢ်ဝဲၢ် နတံၢ်ကျး, ဘၣ်သိၣ်လၢကယီဒီကျိးဒီးနီၤတနီၤ. ဘဲဆံလၢတိၢ်သ့ၣ်ပှၤဝံမးဒီပုၢ်ဝဲၢ် ဆံဘဲ ဆံဘဲ, ဝံကိးမီၢ်, ဒီးနိၣ်ဒီးလၢဝံသိဝံသိလဲၤတပှၢ်. ဝံကိးမီၢ်, တၢ်ခိၣ်န့ၣ်ဘၣ်တၢ်ခိၣ်လီၤနီၤ, တၢ်ပျဲၢ်န့ၣ်ဘၣ်ခံဒုလီၤနီၤ. ဒီပုၢ်ဝဲၢ် ကဲတၢ်ခိၣ်တလီၢ်တဂ့ၤ, ကဲတၢ်ခိၣ်, ပမၢနၢ်ဆူၣ်, ဒီးနကဲပှၤဒိၣ်တၢ်ဂ့ၤတဂ့ၤ, ကဲပှၤဒိၣ်တၢ်ဂ့ၤနဘၣ်တဲအၢနမၤတၢ်, မၤတဂ့ၤ. ပှၤဒိၣ်တၢ်ဂ့ၤန့ၣ် စုလီၤဝံၣ်. ပှၤဝံၣ်မး, ဒိၣ်တၢ်ဂ့ၤဘျီ စုလီၤဝံၣ်လီၤဒီပုၢ်ဝဲၢ်, ဝံၣ်ကိးမီၢ်. ဝံၣ်တပှၢ်နီၤ. ခုတံၢ်ဘဲပ့ၤမး, ဘဲပ့ၤတံၢ်ဒီပုၢ်ဝဲၢ်, အ့ၣ်လီၤခုတံၢ်လီၤ နအဲၣ်ဒိးက့ၤခါဘူၣ်န့ၢ်ဘၣ်. ဝံၣ်မး, ကယီလၢဘ့ၣ်နီၤ, အဘီယၤ, ဆိကမိၣ်ဒုးဘီ, အဘီဖဲလၢခဲသး, အဘ့ၣ်ဘီနီၤ, ဘၣ်ခံဘ့ၣ်, အဘီန့ၣ်တ့ၢ်သိးန့ၣ်, ကပ်မံၤန့ၣ် အဝဲအပ့ၤထီၣ်ကဲးမး, အတ့ဒ်သိးအတံၤသိးဘၣ်. ညၣ်ဖိဘီလၢဒၣ်ဝဲ, လီၤကီ ဘီဃုာ်ဒီးကယီလၢ, မ့ၢ်လၢဝဲလီၤနအံၤန့ၣ်လၢၤဘၣ်, ပှၤလၢဝဲလီၤ. ပှၤဝံၣ်မးဒီပုၢ်ဝဲၢ်, ဝံၣ်ကိးမီၢ်, တံၢ်ကျး, ဝံၣ်ဒ်ကိးလီၤဝဲ. ခုတံၢ်ဝံၣ်မးနီၤ, ဘဲပ့ၤမး, မ့ၢ်ဘဲပ့ၤညီကလါဒီပုၢ်ဝဲၢ်. မ့ၢ်ဒီးမ့ၢ်လိၣ်ဒီး, ပျဲလၢညၣ်ဖိကၢ်န့ၣ်နီၤ, အဝဲဒီးညၣ်ကိၢ်ကၢ်, ညၣ်ကိၢ်တဘိဒုးဒိၣ်ကတၢၢ်လီၤ ကၠီဒၣ်ယၤမးနီၤ. မၤန့ၣ်ဟဲလၢဒိၣ်လီၤ ကစၢ်အီၣ်လၢဆံးလီၤတဘိ, ဝံၣ်မး, နမူမး. အၢ ဒိၣ်ဘၣ်န့ၣ် ခီဖျိလၢ အဝဲဒၣ်သၢလံကဘီမး. ဆိကမိၣ်သးလၢနဟ့ၣ်အီၤနမၤဒိၣ် နအဲၣ်မၤဒိၣ်ဟီဒီး နဆိကမိၣ်ကန့ၣ်မ့ၢ်ဧါ. ဒီးအဲၣ်လီၤဒိၣ်မး, မး, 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 မး. ဘံမးလီၤဘၣ်, ဝံၣ်တပှၢ်တၢၢ် ဝံၣ်တပှၢ်တၢၢ်, ညါဝံၣ်ဖးန့ၣ်လီၤ. နညါကိၢ်ခိၣ်သၣ်နီၤ နကဲတၢ်ခိၣ်တၢ်နၢ်, မ့ၢ်မး, နကဲတၢ်ခိၣ်တၢ်နၢ်န့ၣ် နကိးဘၣ်ညါခိၣ်သၣ်ဃံလဲၤယါလီၤတပှဲၤ, နကဲတၢ်ခိၣ်တၢ်နၢ်မ့ၢ်ယါလီၤ. မၤပာ်ဒိၣ်ပာ်ထီမး, ပာ်ဒိၣ်ပာ်ထီပာ်လုၢ်ပာ်ပှ့ၤအီၤမး, ဘၣ်ဝဲတၢ်ခိၣ်န့ၣ် ဝံၣ်လီၤတ့ၢ်. ဝံၣ်ဝံၣ်ဟဲဟဲဒီပုၢ်ဝဲၢ်, ဟဲနၤကတ့ၢ်ဝံၣ်တပှၤ, ဝံၣ်လီၤတ့ၢ်နမူလီၤတ့ၢ်, ဝဲနီၢ်ဒိးဒီပုၢ်ဝဲၢ်ဝံၣ်ကိးမးလီၤ. အဆၢမး. ဝံၣ်မး, ဝံၣ်တပှၢ်, ပှၢ်တပှၢ်တၢၢ်န့ၣ် ကပၢၤထီၣ်ကၠီဒီဂၤ, ကၠီဒီဂၤ, ယဲကပၢၤ တၢ်ခိၣ်တအိၣ်နီတဘၣ်နီၤ, တၢ်ခိၣ်တအိၣ်တပှၢ်တၢၢ်န့ၣ်ညါဒီပုၢ်ဝဲၢ်. ဝံၣ်မး. ညါဖိကါလၢနမူနဆၢဒီပုၢ်ဝဲၢ်. ဝံၣ်မးနီၤ, ဝံၣ်မးဒီပုၢ်ဝဲၢ်. ဝံၣ်ကိးလိၣ်ဒဲးလီၤဒီပုၢ်ဝဲၢ်, ကဝံၣ်ဘၣ်တခုတဘၣ်ဘၣ်တနံၤညါဒီး. ယုညါလီၤတံၢ်ကျးဒီပုၢ်ဝဲၢ်, ဝံၣ်မးဒီပုၢ်ဝဲၢ်, ယုညါဒီး red fish နီၤ, တယုညါနီၤ, all the fish တဘျီဒုးတၢ် ညါယု, ယုညါ, ကဲဒီး red fish ညါ, မ့မ့ၢ်လၢ ညါလံလီၤဒီး ပှၤလံတကိးတကိးဘၣ်ဘၣ်နီၤ, မ့ၢ်ကိးလၢ fish လံဒ်နမ့ၢ်ကဲဘၣ်ဘၣ်ဒီး, နီၤ. ပှၤ ဝံၣ်မး, ဝံၣ်ကိးမီၢ်ဒီပုၢ်ဝဲၢ်, ညါခိၣ်, တၢ်နဒိၣ်ကဲး, ညါလံ. မး. ခုတံၢ်ယုညါဒီးလီၤတံၢ်ကျးဒီးဝဲ, ဘဲပ့ၤမးဝံၣ်မး, ပ့ၤတပှၢ်. ဘ့ၣ်တပှၢ်ဝ့ၢ်တပှၢ်ဒီပုၢ်ဝဲၢ်. ငါလံဖးဒိၣ်, ဝ့ၢ်တပှၢ်, ဝ့ၢ်မး. ယညၣ်ပဘဲဆံးဒီးနၢနၢနီၤကဘၣ်. ယညၣ်တပၢၤဆံးကွ့ၢ်, ဝံတံၢ်, ဘဲပဲမးဒီပုၢ်ဝဲၢ်. ဆံးဆံးဝံၣ်ဝံၣ်ဘဲဘဲလီၤဒီပုၢ်ဝဲၢ်. ညါလံနီၤ, ဝံမး. ဝံလီၤတံၢ်ကျးလီၤဝဲ, ဝံတပှၢ်လီၤဝဲ, တၢ်မ့ၢ်တၢ်ကိၢ်တပှၢ်, ဝံဝံ, တကး, ကးလီၤတံၢ်, ဝံကျး, ခုတံၢ်နီၤဒီပုၢ်ဝဲၢ်. ပာ်လၢယညါလိဒံး. ပှၤ, မ့ၢ်ဘဲဆ့လၢ်ဒီး ဒ်ယံၤဒ်ဆ့လၢ်လီၤမ့ၢ် မ့ၢ်ကိးဒၣ်ဝံတၢ်ဒုးဒီး ဒီပုၢ်ဝဲၢ်ဧၢ. တၢ်န့ၣ်လီၤဂာ်ထီၣ်သိဧါ. ပှၤဆ့လၢဝံမး, ပှၤထီၣ်သိ, အဆ့နၤသ့ၣ်နီၣ်န့ၣ်မး, မ့ၢ်ထီၣ်သိဘၣ်, အသိအသိဘၣ်, နီၣ်အါထီၣ်အါထီၣ်ဘၣ်, အဝံဘၣ်မ့ၢ်ဘၣ်နီၣ်ဝံမး, အဝံဘၣ်ခိၣ်သၣ်ခံဒိၣ်ဟီမး, တၢ်ခိၣ်, တၢ်ခိၣ်တဘၣ်တၢ်ခိၣ်သၣ်ခံမးမးလီၤတဝဲ. ကဲဒိၣ်ကဲထီမး, တၢ်ခိၣ်သၣ်နၢ်. ကဲဒိၣ်ဒ်န့ၣ်, ဆိကမိၣ်, အမ့ၢ်အဒိဒိၣ်ထီၣ်ဒၣ်ဟီ, မ့ၢ်နီၢ်ထီလၢၤဘၣ်, ဒ်ယပျိဒ်တကူာ်ထီၣ်ဒီး, အဘၣ်တၢ်နထံၣ်န့ၣ် ကဘၣ်ပျိက့ၤလိာ်လီၤ. လိာ်လၢၤဘၣ်, လၢကတဘိလီၤဝဲသု, ညါဖိကါညါဖိဘၣ်ဝံမး, ဝံလီၤတ့ကး, နိၣ်ဒိးလၢကၠီ, အိၣ်တစဲးလီၤကီ, နကွၢ်နိၣ်ဒိးနီၢ်ခုမိၢ်ယါဝဲဒၣ်ကျါနၤ, ဝံမး, မၤဖိနီၤဝဲ, ဝံမးဒီပုၢ်ဝဲၢ်, ဝံလီၤတ့ၢ်, လၢထံၣ်ဒီးဖဲမူခိၣ်, အိၣ်ကသူဘ့ၣ်, တၢ်ဘ့ၣ်ကယီၤလၢမ့ၢ်ယၤနၤကဝဲ, ထံပူၤဃီ, အဂီၤယဲၢ် မ့ၢ်ဘၣ်ကယီၤလၢဘၣ်ဒီးခးအီၤ, ဘၣ်မ့ၢ်ပျိလၢဟီ, ကယီၤလၢ, ကယီၤလၢဒၣ်နၢဒၣ်, မ့ၢ်ကယီၤလၢ, ကယီၤလၢမ့ၢ်ဘၣ်, အမ့ၢ်ဘၣ်, ကဲမ့ၢ်ပျိလၢ, အက့ပူၤနီၤ, နီၤနၢဒၣ်, မ့ၢ်ပျိ, မ့ၢ်ပျိလၢခါ, နဲဒၣ်နကယၤတဘၣ်ဒ် မ့ၢ်တီကယီၤလၢနီတဘျီမး ဖဲလဲၣ် ဖုတ့ၢ်ဒ်မ့ၢ်, ဘိလီၤလဲၤဝဲဒၣ်, တၢ်ဝံဒီး, ဝံတပှၢ်တၢၢ်ဒီး, ဒီပုၢ်ဝဲၢ်, ခံပူၤဒီးဃီ ဒီပုၢ်ဒီဝဲၢ်, ဖုတ့ၢ်တကပၤဒီးဘျီ ဘဲဆံလၢ, သ့ဝံမး, ယဟုဘၣ်ကးလံမး, တမ့ၢ်လၢတကျိး, လီၤကိးခုတ့ၢ်မး, ဝံမး, ဒီပုၢ်ဝဲၢ်, ယုၢ်ညၣ်ခုတံၢ်ဒ်လဲၣ်မး, ပ့ၢ်ဂ့ၤမးဝံၣ်ဂ့ၤမး, ယုၢ်ညၣ်ဒီး ခုတံၢ်ဝံၣ်မး, နီၣ်ဘၣ်ဒီးယနီၣ်ဆံးခါဒီးလံယဲဒၣ်ဒီပုၢ်ဝဲၢ်, နီၣ်ဆံးခါပမိၢ်တိၢ်ဘၣ်လၢဃုာ်ပူၤဒ်ဃုာ်မး, ခိၣ်ပူၤခိၣ်ပူၤခိၣ်လီၤမး ဒ်သိးလၢပမၤဘုဝံၤ, ပလဲၤခူၣ်န့ၢ်က့ၤန့ၣ် မိၢ်, မၤကွံာ်ဟဲဘ့ၣ် မၤကွံာ်ဟဲဘ့ၣ်ဒိၣ်ဒိၣ်ဆံးဆံးဘျီ, ချီထံအီၤန့ၣ်, နီၣ်ဝံၣ်မး, ဝံၣ်တိၢ်မး, ယဝံၣ်မး, တၢ်တံၢ်တၢ်ဘိယဝံၣ်မး, လၢညါခါဒီး ခုတံၢ်နွဲၣ်တံၢ်, လူခ့သၣ်, ယအီၣ်တဝံၣ်ဘၣ်, နီၢ်ကီၢ်ကၢ်လီၤဒီးဝဲ, မ့ၢ်တၢ်ဒိးတၢ်လၣ်န့ၣ် နီၣ်ဂံၢ်တၢလီၤ, တၢ်ဒိးတၢ်လၣ်ယအီၣ်တဝံၣ်ယၤဘၣ်, ယၤန့ၣ်, ယအီၣ်မ့ၢ်တမိၢ်ဂ့ၤတီၤလီၤ, တၢ်ဖံးတၢ်ညၣ်မ့ၢ်အီၣ်ဘၣ်န့ၣ် ကျါနၤဒီးဝဲ သၢလီၤခီ, တၢ်ဖံးတၢ်ညၣ်ဒီး, အီၣ်ဘၣ်ကျိၤကျိၤဘၣ်, အိၣ်ဝဲအီၣ်ဘၣ်ယုၢ်န့ၣ် နီၢ်ဖိသၣ်ခါဃၢယုၢ်ဆူၣ်, ညၣ်မ့ၢ်ဧါ, ဒီးညၣ်န့ၣ်, ညၣ်ဒီး, ဒ့ၣ်ညၣ်ယုၢ်ဒီး, လၢပှဲၤက့လီၤ, အလၢအီၣ်ဘၣ်က့လီၤ, ညၣ်ကၢ်ဃ့ဒီးအိၣ်ကၢ်မးမးက့လီၤ, ဝဲဒၣ်ဆူၣ်မး, ဃုအီၣ်တၢ်မုာ် ပဝဲလီၤနိပူၤန့ၣ်, မိၢ်တဲလဲၤလီၤတဂ့ၤနီၤန့ၣ်, လၢမိၢ်မဲာ်ကလံန့ၣ်လဲၤလီၤလံ, ဟဲက့ၤကၠီညၣ်ကးကျဲညၣ်ကးကဒီး, ညၣ်ဖ့သွဲးမးတနီၤနီၤကိးဝဲ, ဒီးညၣ်လူညၣ်ကိၢ်န့ၣ်, မိၢ်ကၢ်ထီၣ်န့ၣ်, နမိၢ်အဲၣ်ဘၣ်န့ၣ်လဲၤလီၤ နခီၣ်န့ၣ် ချိၣ်သးအံၣ်ဝဲတထံၣ်န့ၣ် ညီတီၤတ့ၢ်တီၤအုၣ်န့ၣ်, ဖိန့ၣ်တဟူဘၣ်, နမူမး, ကဲဒီးဝဲဒီးဝဲနီၤ, တနံၤညါဒီးအီၣ်ဝံၣ်မး, ဃုအီၣ်ဃုအီမုာ်မး, ဃုအီၣ်သ့ၣ်ဘၣ်က့ၤဒီးဝဲ, လဲၤဒီးဒံးဒီးဘၣ်က့ၤ, ဟဲကွၢ်ကးဒီးဘၣ်ညီက့ၤ, အီၣ်ဒီးဝံၣ်မး, မ့ၢ်ဒ်တလၢဘၣ်ဘၣ် အီၣ်တၢ်တလိၣ်ဖိဒံး, မ့ၢ်ဒ်ကလၢယဲၢ်ဝဲလၢနၤ ဖီမ့ၢ်တပူၤက့ၤဒီး, ဖီမ့ၢ်ခဲလၢာ်ခဲဆ့ဒီးလွံၢ်ပူၤမး, မ့ၢ်ဒ်ပာ်တီန့ၢ်ဖိတလိၣ်မး, ကဲဒီးဝဲနီၤ တနံၤညါဒ်တၢ်အီၣ်တၢ်အီဒီး, ကျါနၤကျါဃံ, ဝံၣ်ဝံၣ်ကးကးဒီး ယုၢ်ဒီးတကျိးဘျဲၣ်မးနီၤ, တကျိးဘျဲၣ်လီၤ, အဝဲကျါနၤနီၤ, ဒီးအကဲနိၣ်ဒီးတကျိးကျါနၤ, အကဲဘဲဆံလၣ်တကျိးကျါနၤ, ညၣ်ဖိကါဒီးညၣ်ဖိဘၢမး, ခံခါမး ကျါနၤ, နံၤညါဒီး, အီၣ်ဒီးဝံၣ်လီၤတံၢ်ကျး အနၢမူဒီးနၢမူလီၤတံၢ်ကျးဝဲန့ၣ် စမၢကၢဒီးစမၢကၢ ယါမံၤဒီးယါမံၤနီၤ, ကူကၠီဒီးကူကၠီဒီး very good နီၤ, ကဲဒီးဝဲနီၤ တနံၤညါဒီးအီၣ်ဝံၤလံနီၤ, တမၤကတၢၢ်ကဲနီၤ, ဒီးစံးဘျုးဒီပုၢ်ဝဲၢ်ကိးဂၤဒဲး လၢကွၢ်ပတၢ်ဂီၤမူဟ့ၣ်ဂံၢ်ဟ့ၣ်ဘါပှၤနီၤ, တၢ်ဘျုးဖးဒိၣ်ကိးဂၤဒဲး, မ့ၢ်သ့ဘၣ်ဆီၣ်န့ၢ်ဒီးပှၤစုမုၢ်ခိၣ်နီတစဲးဒီးဝဲနီၤ, ကိး like ကိး share တမူတကိးကွၢ်လၢ subscribe န့ၢ်ပှၤနီတစဲး, ကဲပတိၤလီၤဒီးသးလၢခံတဘျီဒီး တၢ်ဘျုးဖးဒိၣ်ဆူၣ်ချ့ကိးဂၤဒဲး, สวัสดีค่ะ.